Hello, hello, hello. ယပှၤကလုာ်ကညီဖိ, ဒီးယဟဲက့ၤဒီး ယဆးထီၣ်ယ phone ဂံၢ်, ယ phone ဂံၢ်ကၠီ, ယဆးထီၣ်ယ phone ဂံၢ်, ပှဲၤဘျီဒီး ယဟဲက့ၤယကွၢ်လီၤလၢ Facebook, ဒီးယထံၣ်လၢ Facebook မ့ၢ်အဲၣ်ကီၢ်, မ့ၢ်အဲၣ်ကီၢ်လၢညါမ့ၢ်လၢသုးခိၣ်အဲၣ်ကီၢ်လၢ အမၤသကိးဒီး အန့ၣ်အကဲဝဲ ဒီးသုးခိၣ်ဒးဘီတဂၤန့ၣ်ဟါဒီး တၢ်လီၤယတကိးဘၣ်ဘၣ်လၢညါဃီ ဒီးယကွၢ်လၢသုးခိၣ်အဲၣ်ကီၢ်, ကဘၣ်မ့ၢ်အဲၣ်ကီၢ်လၢသုးခိၣ်အဲၣ်ကီၢ်မ့ၢ်လၢ တၢ်လၢအဲၣ်ကီၢ်နာ်က့အိၣ်တဘျုးအဲၣ်ကီၢ်, အဃိသတးန့ၣ် ယက့ၤကွၢ် ပာ်လီၤဝဲဒၣ်သုးခိၣ်ပၢ်မှံဘၣ်ဒိအဂီၢ်တဘ့ၣ်, ဒီးတဲဒၣ်လၢ သးတအဲၣ်ဒိးထံၣ်ပပှၤကလုာ်တၢ်အ့ၣ်လိာ်ဆိးက့ ဒုးလိာ်ယၤလိာ်သးဒံးဘၣ်, ဟးက့ၤမၤသကိးတၢ်တဲဒၣ် ဒီးပဝဲကမျၢၢ်ဒ်ပလိၣ်ဘၣ်ကန့ၣ်, တၢ်လၢသုးန့ၣ်ခံကဖုဂ့ၤသၢကဖုဂ့ၤန့ၣ် ကြၢးလၢလဲၤသကိးမၤသကိးအီၣ်သကိး, ပတဲလၢပကမၤတၢ်လၢပပှၤကလုာ်အဂီၢ်, နာ်က့န့ၣ်ဒီး ကွဲးဝဲတခါလၢယဖးအီၤန့ၣ် အတကဲထီၣ်န့ၢ်တၢ်သးတမုာ်လၢယဂီၢ်တခါလၢ တဲဒၣ် ပှၤဖျါဝဲဒၣ်သးလၢပှၤအိၣ်လၢထံဂၤကီၢ်ဂၤ ဆှၢလီၤကျိၣ်စ့ဒ်ဒီး ဖျါသးလၢဒုးအ့ၣ်လိာ်ဆိးက့တၢ်, တခါန့ၣ်ယကွၢ်လီၤဘျီန့ၣ် တၢ်အၢထီၣ်ယၤဘျီဃီလီၤ. ဘၣ်မနုၤတၢ်အၢထီၣ်ယၤလဲၣ်, ပကဲကမျၢၢ် ပဟ့ၣ်ဂံၢ်ဘါပသုးမုၢ်သံၣ်ဘိဖဲပမၤသ့မၤန့ၢ်န့ၣ် ပအဲၣ်ဒိးလၢပပှၤကလုာ်န့ၣ် အိၣ်ဃူအိၣ်ဖိး, ပမ့ၢ်တဲလၢတၢ်ကတိၤလၢအလၢာ်န့ၣ် ပတဆၢထံၣ်လၢပပှၤကလုာ်ဒုးလိာ်ယၤလိာ်သးဘၣ်, ပဝဲကမျၢၢ်ပတၢ်လိၣ်ဘၣ်အဂ့ၢ်မိၢ်ပှၢ်လီၤ. စးထီၣ်လၢ တၢ်ပၢၢ်ဆၢစးထီၣ်လံၤလံၤန့ၣ် ထံဖိကီၢ်ဖိဟ့ၣ်ဂံၢ်ဘါသုထဲလဲၣ်, အကတၢၢ်သုပာ်ဒံးပာ်ကမၣ်လၢသုထံဖိကီၢ်ဖိ, အဃိသတးန့ၣ်ဒီး အဲၣ်ကီၢ်တဂၤမ့ၢ်အဲၣ်ကီၢ်ဖဲလဲၣ်အဲၣ်ကီၢ်လဲၣ် တသ့ၣ်ညါလီၤတံၢ်အီၤဘၣ်. နာ်က့ဒီး ယထံၣ်ဘၣ်လၢပာ်လီၤ Facebook ဒ်အိၣ်ဒၣ်သုးခိၣ်အဲၣ်ကီၢ်လၢအမၤသကိးဒီးသုးခိၣ်ဒးဘီလၢညါန့ၣ်လီၤ. ထီဘိပတဲလံ တမ့ၢ်လၢပဟ့ၣ်တၢ်လၢစုစ့ၣ် ဒုးသ့ၣ်ညါတၢ်လၢစုထွဲဘၣ်, ဒီးတမ့ၢ်စ့ၢ်ကီးတၢ်လၢအလၢပှဲၤလၢသုဂီၢ်ဘၣ်. မုၢ်မဲတိၢ်ခံဘးန့ၣ်ဒီး မ့ၢ်တၢ်လၢအလုၢ်ဒိၣ်ပှ့ၤဒိၣ်လီၤ. သုမ့ၢ်ပာ်လုၢ်ပာ်ပှ့ၤန့ၣ် မ့ၢ်တၢ်လုၢ်ဒိၣ်ပှ့ၤဒိၣ်လီၤ. ဒီးဖဲလၢသုဂဲၤလိာ် ဖဲသုးက့ဃုဟီၣ်ကဝီၤအဆၢကတီၢ်န့ၣ် ပဝဲလၢပအိၣ်တၢ်လီၢ်ဝဲအံၤ တၢ်အိၣ်ဖှိၣ်ပမၤသကိးတၢ် ပဟ့ၣ်လီၤတိၢ်မၤဘူၣ်မၤတီၢ်, ပဟ့ၣ်အီၤသုလၢတိၢ်မၤဘူၣ်မၤတီၢ်, ဘၣ်မနုၤလဲၣ် သုကဲသုပပှၤကလုာ် ပသုးမုၢ်သံၣ်ဘိ ပအဲၣ်ဘၣ်သု, ပမ့ၢ်ဘၣ်တူၢ်တၢ်လၢသုလီၢ်န့ၣ် ပမ့ၢ်ဘၣ်လဲၤလၢသုလီၢ်န့ၣ် ပလဲၤတန့ၢ်လဲၤတသ့ဘၣ်. ဒီးသုကဲပှၤဒူပှၤဃိၤလၢပဂီၢ်, လၢထံဖိကီၢ်ဖိအဂီၢ်, လၢကလုာ်အဂီၢ်, လၢထံကီၢ်အဂီၢ်, ဒီးတကးဒံးဘၣ်လၢထူဂီၢ်ယွၤအဂီၢ်, ဘၣ်ဆၣ်နာ်က့ဒီး မုၢ်တနံၤလၢသုတီၢ်လၢ် သုပာ်လုၢ်ပာ်ပှ့ၤသုထံဖိကီၢ်ဖိတသ့ဘၣ်, ဒီးသုကတိၤတရီတပါက့ၤအီၤ, သုမ့ၢ်ခိၣ်နၢ်လၢအအိၣ်ဒီးတၢ်ကူၣ်သ့ကစီဒီဧါ, ဒီးသုမၤတၢ်န့ၣ်ဒီးသုကျဲၣ်ထံအလီၤတံၢ်ဧါ. ကွဲးဒၣ်လၢ Facebook န့ၣ် ဒၣ်လၢ ပဆှၢလီၤကျိၣ်စ့ဒၣ် ဖျါဝဲဒၣ်စးလၢအပှၤကလုာ်ဆှၢလီၤကျိၣ်စ့န့ၣ် အတၢ်ဒုးအ့ၣ်လိာ်ဆိးက့တၢ်. ယကွၢ်ဘျီဃီန့ၣ် ယသး ယတူၢ်ဘၣ်တၢ်တမုာ်အိၣ်တခါဘၣ် ယသးကစံးမဲာ်ဒၢး, ဆိကမိၣ်အီၤမ့ၢ်ထံ, ယပှၤကလုာ်ကညီ သုကိးလီၤသးလၢ သုမၤတၢ်လၢကလုာ်အဂီၢ်, သုထံဖိကီၢ်ဖိလုၢ်သု, အံးထွဲကွၢ်ထွဲသု, လဲၤတၢ်ဒီးသု, အိၣ်ဒီးသုန့ၣ် 78 နံၣ်လံ. သုဆှၢသုပှၤကလုာ်တုၤဖဲလဲၣ်, ဒီးသုပှၤကလုာ်န့ၢ်ဘၣ်တၢ်မုာ်တၢ်ခုၣ်အပတီၢ်တုၤလံလဲၣ်. ဆိကမိၣ်မ့ၢ်ထံ, ကွၢ်ယမဲာ်ထံထံဟီဘၣ်နီတမံၤဘၣ်. ယတဃၣ်ကဒံကဒါယမဲာ်ဘၣ်. အဃိသတးန့ၣ်ဒီး ပအိၣ်မၤဟါကဖဲန့ၣ် ပတဲလံ, ပမၤစၢၤ ပတမၤစၢၤထဲလၢသုဘၣ်, ပအဲၣ်ပှၤကလုာ်ခဲလၢာ်လီၤ. ဖဲလၢ ပသရၣ်ဒိၣ်လွဲဖီအိၣ်မူဒ်န့ၣ် ထီဘိကတိၤတ့ၢ်ဝဲလၢပမ့ၢ်ပှၤဖးဒိၣ်တကလုာ်လီၤ. တၢ်တပာ်ပှၤလၢတၢ်နီတမံၤဘၣ်, တၢ်ပာ်ပှၤဒ်ဆၣ်ဖိကီၢ်ဖိ, တၢ်မၤအၢမၤပယွဲပပှၤကလုာ်, ဒီး ပမ့ၢ်ပှၤကလုာ်ဖးဒိၣ်တဖု, တၢ်တပာ်ပှၤလၢပကလုာ်တဖုဘၣ်ဒ်န့ၣ်ဒီး ပသုတမ့ၢ်ကီးလၢပှၤလၢအအီပ့ၤအီပီတဂ့ၤ. ဒီး ပမၤစၢၤတၢ်န့ၣ် ပတအိၣ်ဒီးတၢ်မဲာ်သူမဲာ်ဂီၤ တၢ်ခီမံၤခီမဲာ် တၢ်ပတံၢ်ပတီၢ်လၢပပှၤကလုာ်အဖီခိၣ်ဘၣ်. ဖဲပမၤသ့ပမၤန့ၢ် ပမၤအဂ့ၤကတၢၢ်, ဒီးပမၤစၢၤ မ့ၢ်န့ၢ် ပမၤစၢၤ ပမၤစၢၤဝဲဒၣ် KTLA သုးမုၢ်သံၣ်ဘိဒီး မ့ၢ်ပပှၤသုးမုၢ်သံၣ်ဘိ, ပမၤစၢၤမ့ၢ်န့ၢ်လၢ DKBA သုးမုၢ်သံၣ်ဘိ ပပှၤသုးမုၢ်သံၣ်ဘိလီၤ. မ့ၢ်မၤစၢၤလၢ PC မ့ၢ်န့ၢ်ဒီး ပပှၤသုးမုၢ်သံၣ်ဘိလီၤ. ပမၤစၢၤမ့ၢ်န့ၢ်လၢ BGF ဒီး ပပှၤကလုာ်လီၤ. အဃိသတးန့ၣ်ဒီး သုမ့ၢ်ကွဲးလီၤတၢ်လီၤန့ၣ် သုမ့ၢ်ခိၣ်နၢ်တဂၤဒီး သုကွၢ်ထံဂ့ၤ, သုထံၣ်လၢ သုတဃုထံၣ်က့ၤလၢသုထံဖိကီၢ်ဖိအတၢ်ဂံၢ်စၢ်ဘါစၢ်, အဃိသတးန့ၣ် ဆိကမိၣ်မ့ၢ်ထံ ဒီးခံမံၤတမံၤ ယက့ၤကွၢ်က့ၤဒီးလၢပာ်ရှဲဂၤဒီးဝဲဒၣ် သုးခိၣ်မူဂ့ၤအတၢ်တဲလီၤလၢ အန့ၣ် Facebook ပူၤ ဘၣ်ဃးလၢအဟံးဝဲလၢ KRC အသးနီၤ, တၢ်ခါန့ၣ်ကဘၣ်မ့ၢ် KRC အတၢ်တဲကွဲကလုာ်အပူၤအသး ဒီးတဲဝဲဒၣ်လၢ သုးခိၣ် သုးခိၣ်အဲၣ်ခွံ အတၢ်မၤသးဘၣ်ဃးကၠီၣ်မဲဒံၣ် ကၠီၣ်မဲဒီး တၢ်ခါန့ၣ်န့ၣ် သုးခိၣ်မူဂ့ၤ နလဲၤအိၣ်လၢ ပကိးနၤလၢသုးခိၣ်သုးခိၣ်, နာ်က့ဒီးနလဲၤအိၣ်လၢသုးက့လွံၢ်ပူၤ ပဝဲပတလဲၤအိၣ်လၢသုးက့လွံၢ်ဘၣ်, သုးက့လွံၢ်ပူၤ ပတလဲၤယီၢ်ဘူးနီတဘျီဘၣ်. နာ်က့နတၢ်မၤန့ၣ် အမ့ၢ်အတီတမ့ၢ်အတီမ့ၢ် ထံဖိကီၢ်ဖိကနၣ်ကီနၤ 100% ဧါ တနာ်နၤ 100% ဧါဒီး လၢနလဲၤအိၣ်တၢ်လီၢ်န့ၣ် ယမ့ၢ်ဒုးကနၣ်က့ၤနၤလၢပှၤလၢအအိၣ် အယီၢ်လိာ်သုခီၣ်လီၢ် သုပိာ်လိာ်သုခံ သုမၤသကိးတၢ်န့ၣ် အဆှၢတၢ်ကလုၢ်မနုၤလဲၣ် ဒီးသုတၢ်မၤမနုၤလဲၣ် ဒီးပှၤကဘၣ်နာ်အီၤသုဒ်လဲၣ်န့ၣ် အအိၣ်လၢယဖိပူၤလီၤ. ပှၤဆှၢန့ၢ်ယၤမူဃီမဟါအံၤလီၤ. သုးခိၣ်ပၢ်မွ့ဘၣ်ဒိန့ၣ် ပှၤဆှၢန့ၢ်ယၤတၢ်ကလုၢ်လီၤ. ဒီးပှၤဆှၢပၠးဒီးတၢ်ဂီၤတၢ်ဖီၣ်ယံၤလီၤ. ဒီးပှၤလၢအဆှၢတၢ်န့ၣ်န့ၣ် ပှၤသ့ၣ်တဖၣ်န့ၣ် ပှၤဖဲလဲၣ်န့ၣ် ပတတဲလၢၤဘၣ်, ပတဲဘၣ်စၢၤပှဲၤန့ၣ်လီၤ. နတၢ်တဲန့ၣ် ပှၤနာ်အီၤ ပဘၣ်နာ်အီၤ ပှၤတဘၣ်နာ်အီၤန့ၣ်ဒီး နဃါဒိးသန့ၤအသးလၢ နတၢ်တဲအဖီခိၣ်လီၤ. အဃိသတးန့ၣ် ပပှၤကလုာ်တၢ်အိၣ်မူမ့ၢ်လဲၤလီၤပျၢၤကါအံၤန့ၣ်န့ၣ် တမ့ၢ်လၢအကမၤန့ၢ်ထံမၤန့ၢ်ကီၢ်ဘၣ်. တၢ်အိၣ်သးဖျါမုၢ်မဆါတနံၤ တၢ်လၢတၢ်ပတဲလၢမီၤစိရိၤလံၣ်အီၣ်လီအီၣ်တၢ်, မီၤစိရိၤဒိၣ်စိဒိၣ်ကမီၤ, မီၤစိရိၤမၤအၢမၤသီအထံဖိကီၢ်ဖိကမျၢၢ်, ဒီးပဝဲတဲပအဲၣ်ကလုာ် ပအဲၣ်ပပှၤကလုာ် ပအဲၣ်ထံပအဲၣ်ကီၢ် ပလီကီပထံ ပလီကီပကီၢ် ဒီး ပကျဲသနူန့ၣ်မ့ၢ်ဒၣ်တခါဃီကဒီးလီၤ မီၤစိရိၤအကျဲသနူလီၤ. ဖဲ 2094 မီၤစိရိၤ သူပပှၤကလုာ် ဒ်မ့ၢ် DKBA ဒီးမၢဟဲက့ၤမၤကဒါက့ၤအပှၤကလုာ်, ဒီးမၤလီၤပှီၢ်ဝံၤလီၢ်ခၢၣ်သး, ဒီးပဝဲခဲအံၤ PDF ဖိဟဲထီၣ် ပကဘၣ်မၢက့ၤအမၤ အက့ၤဒုးလိာ်ယၤလိာ်သးတမ့ၢ်, ခဲဘျီန့ၣ် PDF ကီကီ PDF ဘျီပမၢအဒုးလိာ်အသး, ဘျီန့ၣ်ဒီး အကဘၣ်ဒုးဝဲဒၣ် အတၢ်ဂ့ၢ်ခိၣ်သ့ၣ်လၢကမၤလီၤပှီၢ်ဝဲဒၣ်သနူလၢအပၢဆူၣ်ပၢကၠီတၢ် မီၤစိရိၤသနူ, ခဲ PDF ဖိလၢ BGF ကျါ လၢ KTLA ကျါအိၣ်, PDF ဖိလၢ KNLA ကျါအိၣ်, န့ၣ်ဘျီ KNLA ကျါဒီး KTLA ကျါလီၤ ပမၢ PDF ဖိဒုးလိာ်က့ၤအသး ဒီးပဝဲပတဲလၢမီၤစိရိၤခါအံၤတဂ့ၤဘၣ်, အကျဲတဘၣ်ဘၣ်, အပၢဆူၣ်ပၢကၠီတၢ်, မၤအၢမၤသီတၢ်, မၤအၢမၤဘျၢတၢ်, လံၣ်တၢ်လီတၢ်, ဒီး ပခံပူၤတဆူဃီဒီး ပတၢ်ဟူးတၢ်ဂဲၤတမံၤဃီကလီၤဒၢးလီၤ ပဆိကမိၣ်ကွၢ်ထံ, ဆိကမိၣ်ကွၢ်, သုတၢ်မၤခါအံၤ ပပှၤကလုာ်လၢထံလီၢ်ကီၢ်ပူၤန့ၣ် လၢအကွၢ်တၢ်သ့ အကနၣ်တၢ်သ့ အတၢ်ပီးတၢ်လီအိၣ်ဒီး ဖဲအကွၢ်သ့ကွၢ်န့ၣ် အသ့ၣ်ညါတၢ်အိၣ်သးခဲလၢာ်လီၤ. ဘၣ်ဆၣ်နာ်က့ ခီဖျိလၢအိၣ်ဘၣ်လၢကလုာ်ဒူၣ်စိအစုပူၤ ပပှၤကလုာ်ပၢတၢ်ဂဲၤဆၢထၢၣ်ဒုးတၢ်နံၣ် 78 နံၣ်န့ၣ် တဲသးဒုးဝဲကလုာ်ဒူၣ်စိ ဒီး က့ၤမၤကၤကလုာ်ဒူၣ်စိအတၢ်မၤ ဒီးအခံပူၤတဆူဃီကၤ ပမ့ၢ်တဲန့ၣ်တူၢ်လိာ်ဝဲတနံၤ သးမၤဒ်လဲၣ်. ကညီဖိသ့ၣ် နဆိကမိၣ်ကွၢ် အကတၢၢ်တၢၢ်က့ၤပာ်ဒံးပာ်ကမၣ်လၢထံဖိကီၢ်ဖိ, အန့ၣ်ဟီန့ၣ်ဒီး ပှၤဖီၣ်တၢ်စုကဝဲၤလီၤဖးန့ၣ် လီၤဖးတၢ်လၢပာ်ဖှိၣ်တၢ်စုကဝဲၤ, ထီဒါလိာ်သးပာ်ဖှိၣ်တၢ်စုကဝဲၤ, ထံဖိကီၢ်ဖိဘၣ်ပျံၤဘၣ်ဖုးဘၣ်သံဘၣ်ပှၢ်လၢ အတၢ်ဂဲၤလိာ်ဘှီလိာ်တၢ်အ့ၣ်လိာ်ဆိးလိာ်သးအဖီခိၣ်, ဒီးထံဖိကီၢ်ဖိဘၣ်လဲၤဘျ့လဲၤဆှီလဲၤဝဲတနံၤလၢၤ, အဃိပတဲလံ ထီဘိပတဲလံ, တၢ်ပၢၢ်ဆၢအံၤန့ၣ် အမ့ၢ်လီၤပှီၢ်န့ၣ် တမ့ၢ်လၢမီၤစိရိၤဖျဲးဒီးမီၤစိရိၤမၤလီၤပှီၢ်ဘၣ်. ပှၤကညီဖိကဒဲကဒဲမၤလီၤပှီၢ်လိာ်သး, ဒီးဒုၣ်ဒါသ့ၣ်ညါဃာ်ဝဲပှၤကညီအတၢ် အကျဲသနူလီၤတံၢ်လီၤဆဲးအဃိ ဒုၣ်ဒါဂုာ်ကျဲးစၢးမၤဝဲဒၣ်ကျဲဝဲအံၤလီၤ. လီၢ်ခၢၣ်သးလီၤလ့ပျၢၤန့ၣ် မတၤမၤလီၤပှီၢ်လီၤ. ဖဲဒုၣ်ဒါသ့အနၢ်ဖဲဆံးလ့လိယ့ခ့ ဟဲထီၣ်အိၣ်လၢလီၢ်ခၢၣ်သး, ဒီး ခီဖျိလၢပှၤကညီန့ၣ်တူၢ်လိာ်ဝဲဒၣ်မီၤစိရိၤ အဒူၣ်ဖိထၢဖိအဃိသတးန့ၣ်ဒီး လၢခံကတၢၢ်န့ၣ် 88 ဒီး တုၤလၢ 94 န့ၣ် တၢ်ဘၢၣ်စၢၤအိၣ်ပှဲၤနံၣ်လဲၣ်, ဒီးဒုၣ်ဒါက့ၤမၤကဒါက့ၤပှၤကညီလီၤ. အခဲအံၤ ဒုၣ်ဒါမၤတၢ်ဘျီညါအံၤ လီၤတံၢ်ဒိၣ်န့ၢ်ဒံး 98 ဒံး 88 ဒံး မၤလီၤဖးပပှၤကလုာ်, ဒွးဝဲကမၤနီၢ်ကီၢ် လီၢ်ခၢၣ်သးမ့ၢ်ပျိးဘျီန့ၣ် ကပျိးလီၤ. ဘၣ်မနုၤလဲၣ်န့ၣ်ဒီး မၤဝဲတန့ၢ်ဘၣ်. ဝံၤလီၢ်ခံန့ၣ် အဒုးအတၢ်ရဲၣ်တကျဲၤတဝီညါ လီၤတံၢ်ဒိၣ်န့ၢ်ကဒီးသုးမုၢ်ညါတဝီဒံး, ပျၢ်လီၤဝဲဒၣ် အထီမုၢ်ထီလါယ့ အပ့ၢ်မုၢ်ပ့ၢ်ဆါ အပှၤဖျိလံာ်ဒိၣ်လဲၢ်ထီ ပှၤဖျိပှၤတၢ်ကူၣ်ဘၣ်ကူၣ်သ့ ဟဲရၤလီၤသးပှဲၤပပှၤကလုာ်အကျါန့ၣ် ဘၣ်မနုၤလဲၣ်န့ၣ် နမ့ၢ်က့ၤကွၢ်ခဲ ပပှၤကလုာ်ကဂဲၤဆၢထၢၣ်လၢထံကီၢ်ဒီး ဂဲၤဆၢထၢၣ်ဝဲတဘူၣ်, ဂဲၤဆၢထၢၣ်တဘူၣ်လၢမနုၤလဲၣ်ဒီး တဲတ့ၢ်ဝဲလံဒီး ပှၤလၢအဒုးစၢၤပတၢ်ဂဲၤဆၢထၢၣ်ဒီးပှၤ ကဒုးလီၤပှီၢ်မီၤစိရိၤန့ၣ် ပှၤတဖုအံၤလီၤ. ပမ့ၢ်လဲၤလၢပကစၢ်အဒၢး ပကစၢ်အဟံၣ် ပကစၢ်အခုန့ၣ်ဒီး ပှၤသ့ၣ်တဖၣ်ညါအံၤန့ၣ် မ့ၢ်ဟးဖးဒီးပှၤမ့ၢ်ဂ့ၤ, မ့ၢ်တကနၣ်ပှၤမ့ၢ်ဂ့ၤန့ၣ် ပကွဲက့ၤအီၤတဟူလၢၤဘၣ်. ဖျါဝဲဒၣ်သး ပမၤက့ၤအီၤတန့ၢ်လၢၤဘၣ်. အကမၤနၢၤကဒါက့ၤပှၤဒီး ပကနၣ်လီၤ. နာ်က့န့ၣ် လီၤဂာ်ဒ်သိးလၢပတဲလဲၣ် ပနၢ်မံၤဒီး အကကွဲၢ်န့ၢ်ဒီးပနၢ်ဒၢန့ၣ်ဒီး ပနၢ်မံၤအါန့ၢ်ဒံးပနၢ်ဒၢဘျီန့ၣ် လီၤဂာ်လၢပနၢ်မံၤ, ပနၢ်ဒၢန့ၣ်ပျံၤကဒါပနၢ်မံၤ. ဘၣ်မနုၤလဲၣ်ဒီး ပှၤဒုၣ်ဒါသူဝဲတၢ် ထူရကီၢ်သဲးအလဲၤကွဲးတဘျီညါအံၤ တမ့ၢ်လဲၤကွဲးအကလုာ်ကလာ်, နမ့ၢ်ကွၢ် နမ့ၢ်ဆိကမိၣ်ဖှံဖှံအဖျါဖှံဖှံ နမ့ၢ်ဆိကမိၣ်ဘူဘူ နကထံၣ်ဘူဘူလီၤ. နမ့ၢ်ဃ့ၢ်အီၤ မ့ၢ်ဘျဲးယုၢ်အီၤ မ့ၢ်န့ၣ် လီၤတံၢ်လီၤဆဲးတၢ် တၢ်တဝီညါန့ၣ် အနီၢ်နီၢ် ပှၤကညီန့ၣ် အလီၤဂာ်ဒ်သိး ပှၤလီအီၣ်ထိၣ်ပြံမ့ၢ်ဂ့ၤ ပှၤလီအီၣ်တၢ်အုၣ်မ့ၢ်ဂ့ၤလၢကရၢၢ်ပူၤလံ ပှၤဆိးကဲးဃာ်လၢအခံလံ. အစံၣ်ထီၣ်ဝဲတနံၤလၢၤဘၣ်. စံၣ်ထီၣ်တပူၤန့ၣ် ဘၣ်ကၢၢ် စံၣ်ထီၣ်တပူၤဘၣ်ကၢၢ်လီၤ. ဘၣ်မနုၤတဲဘၣ်ကၢၢ်လဲၣ် တဘၣ်လၢထဲသုးမုၢ်သံၣ်ဘိဘၣ်, ကဘၣ်ဃုာ်ဒီးထံဖိကီၢ်ဖိလီၤတံၢ်ချးလီၤဝဲန့ၣ်. အဃိသတးန့ၣ်ဒီး ပတဲလံ ကမျၢၢ်န့ၣ် အဟ့ၣ်ဂံၢ်ဘါသု အိၣ်လၢသုလီၢ်ခံ ဖဲအမၤစၢၤသုသ့မၤစၢၤလံ. ဒီးသုတဲလၢသုအဲၣ်သုထံသုကီၢ် သုအဲၣ်သုပှၤကလုာ်, ဒီး ထံဖိကီၢ်ဖိမ့ၢ်ဘၣ်အ့ၣ်လိာ်သးမ့ၢ်ဂ့ၤ, ထံဖိကီၢ်ဖိမ့ၢ်ဘၣ်တဲအါတဲကလိာ်သးမ့ၢ်ဂ့ၤ, သုဂဲၤထံဂဲၤကီၢ် သုမ့ၢ်ပှၤလၢအဃူအဖိးန့ၣ်ဒီး ထံဖိကီၢ်ဖိန့ၣ်တၢ်ဂ့ၢ်ကီတအိၣ်ဘၣ်. သုမၤဃူမၤဖိးက့ၤအီၤတမ့ၢ်တၢ်ကီတၢ်ခဲဘၣ်. နာ်က့န့ၣ် တၢ်တဃူတဖိးလၢပှၤဖီၣ်တၢ်စုကဝဲၤန့ၣ် ပဝဲထံဖိကီၢ်ဖိ ပကမၤဃူမၤဖိးန့ၣ် တမ့ၢ်တၢ်ညီဘၣ်. ပတၢ်စိတၢ်ကမီၤတအိၣ်လၢသုဖီခိၣ်နီတမံၤဘၣ်. အိၣ်ဒၣ်လၢပမ့ၢ်တဲဒီးသုထံၣ်လၢအကမၣ်သုအဲၣ်ဒိးမၤသံတၢ်မၤဆါတၢ်ဒီး တၢ်ဘၣ်ဒီးပကဘၣ်ဒုးလီၤသု, တၢ်တကမၣ်ဒီးပဘၣ်ဒုးလီၤသု, တၢ်တဂ့ၤဒီးပကဘၣ်ဒုးလီၤထွဲသုခံလီၤ. သုမ့ၢ်လီၤနုာ်ဒီးပဘၣ်လီၤနုာ်ပိာ်သုခံ, သုမ့ၢ်လဲၤထီၣ်လဲၤထီဒီးပကလဲၤထီၣ်လဲၤထီပိာ်သုခံလီၤ. ပကဲထံဖိကီၢ်ဖိန့ၣ် ပတၢ်စိတၢ်ကမီၤတအိၣ်လၢသုဖီခိၣ်တၢ်နီတမံၤဘၣ်. သုဖီၣ်တၢ်စုကဝဲၤန့ၣ် သုတၢ်စိတၢ်ကမီၤအိၣ်ခဲလၢာ်လီၤ. အဃိသတးန့ၣ်ဒီး ပမ့ၢ်က့ၤကွၢ်သုတဲသုဒုးအာဏာရှင်ဒီး သုမၤအာဏာရှင်တၢ်မၤတီတီလီၤဘျီန့ၣ် ပမ့ၢ်က့ၤကွၢ်ဖျါရှဲရှဲလီၤ. ဘၣ်မနုၤဃိပတဲလဲၣ်န့ၣ် ဖျါဝဲဒၣ်ဒ်သိးပတဲမုၢ်ကတဘျီလံ, ဖျါဒ်သိးလၢပဟ့ၣ်ဂံၢ်ဘါ KTLA အံၤမ့ၢ်ပမၤစၢၤအီၤန့ၣ် အကဒုးအ့ၣ်လိာ်ဆိးက့တၢ် နဆိကမိၣ်ကွၢ် ဒ်သိးယတဲမုၢ်ကလံ, တၢ်လၢသုးမုၢ်သံၣ်ဘိလီၤဖးန့ၣ် ထံဖိကီၢ်ဖိလီၤဖး, သုအဲၣ်သုဖိသုလံၤန့ၣ် ပှၤအဲၣ်ပှၤဖိပှၤလံၤလီၤ. သုအဲၣ်သုမိၢ်သုပၢ်န့ၣ် ပှၤအဲၣ်ပှၤမိၢ်ပှၤပၢ်လီၤ. ကျွဲကူန့ၣ်ယံာ်ပာ်လီၤ. သုတဘၣ်တဲလၢကမျၢၢ်တဂ့ၤဘၣ်တဂ့ၤ, သုတဘၣ်တဲတဂ့ၤ. သုမ့ၢ်တဲကမျၢၢ်တဂ့ၤဘၣ်န့ၣ်ဒီး သုမ့မ့ၢ်ပှၤဂ့ၤလၢသုကမျၢၢ်ဖီခိၣ်န့ၣ် တၢ်ပၢၢ်ဆၢ 78 နံၣ်လံန့ၣ် က့ၤကွၢ်က့ၤကွၢ်, သုထံဖိကီၢ်ဖိအိၣ်လၢသုတၢ်ကဟုကယာ်ဖီလာ် အတၢ်မိၣ်န့ၢ်သးလီ, သုမၤန့ၢ်စၢၤအီၤမ့ၢ်ဂ့ၤ, သုကဟုကယာ်အီၤမ့ၢ်ဂ့ၤ နံၣ်အပတီၢ်ထဲလံလဲၣ်. သုမ့ၢ်တဲလၢသုထံဖိကီၢ်ဖိတဂ့ၤဘၣ်န့ၣ်, သုလၢသုထံဖိကီၢ်ဖိအဂီၢ် သုဂ့ၤအပတီၢ်ထဲလံလဲၣ်. အဃိသတးန့ၣ်ဒီး ဆိကမိၣ်ထံက့ၤတၢ်လၢသုကွဲးအီၤဒီးတၢ်လၢသုတဲအီၤသ့ၣ်တဖၣ်, ပဝဲထံဖိကီၢ်ဖိန့ၣ် ပမ့ၢ်တမ့ၢ်နာ်က့တၢ်လၢတၢ်ပှဲၤလၢသုဂီၢ်ဘၣ်, နာ်က့န့ၣ် ဒ်သိးပှၤသးပှၢ်တဲသ့ၣ်ဒိၣ်ကၠီဖီမ့ၢ်တကဝး ဖီတခီဒ်တခီပၤ, ပမၤမ့ၢ်တန့ၢ်မ့ၢ်တသ့နာ်က့ ပအိၣ်ဒီးမူဒီးတကိးဒီးပုၢ်ဒီးဝဲၢ်တသ့ဖဲသ့န့ၣ် ပဂုာ်ကျဲးစၢးမၤ ပှၤသးပှၢ်တဲမ့ၢ်တမၤဒိၣ်မၤဆံးမၤဒံးယုၢ်ခွဲးအီၣ်ဘုချံ, ဒီးပမၤတ့ၢ်လံ. ပအိၣ်လၢထံလီၢ်ကီၢ်ပူၤအပမၤ, ပအိၣ်လၢဒဲကဝီၤဒီးပမၤ, ပဟဲအိၣ်လၢထံဂၤကီၢ်ဒီးဖဲပမၤသ့ပမၤ, ဒ်သိးအပူၤကွံာ်ပတဲလံ ပအိၣ်လၢဒဲကဝီၤ, ပှၤဟ့ၣ်လီၤပဲဟ့ၣ်လီၤတၢ်မနုၤဟ့ၣ်လီၤ, ပှၤသွံၣ်ပှၤကၠီၤတခါန့ၣ်ဒီး, ပှၤဟဲဃ့ပှၤ, ပှၤတဲလၢပိာ်မုၣ်ကရၢတၢ်မၤစၢၤ, ဆါပၠးပူၤဟ့ၣ်လီၤဆါပၠး, ဖိသွံပူၤဟ့ၣ်လီၤဖိသွံ, လံာ်လဲၢ်လၢဖိသူဝဲအပူၤယၤပမၤစၢၤ, စၢၢ်မုၢ်စၢၢ်ဘိဘီမုၢ်ဘီဖဲ လံာ်ဧိၤလဲၢ်ဧိၤ, ပှၤက့ၤဆှၢလၢထံလီၢ်ကီၢ်ပူၤ တဲသးမၤစၢၤက့ၤ ပပှၤကလုာ်ထံလီၢ်ကီၢ်ပူၤ, အန့ၣ်ပမၤလံ, ဖဲပမၤသ့ပမၤလံ, ပဟဲလၢနာ်က့ပမၤ, ဖဲပမၤသ့ပပှၤကလုာ်, ပတအိၣ်ဒီးတၢ်ဒူၣ်တၢ်ဆၢဘၣ်, ပတတဲအၢသုးက့သၢဂ့ၤ သုးက့လွံၢ်ဂ့ၤ သုးက့ယဲၢ်ဂ့ၤ KTLA မ့ၢ်တဲလၢတၢ်ကတိၤလၢအလၢာ်န့ၣ်, ပတမၤစၢၤဘၣ်ဒီးသး DKBA သ့ၣ် PC သ့ၣ်, အန့ၣ်ဂၤ, ပယံၤဒ်ပတမၤစၢၤဘၣ်နီတဘျီဘၣ်ပကျါန့ၣ်န့ၣ် နာ်က့န့ၣ်, ပမၤစၢၤပပှၤကလုာ်လၢ, ပမ့ၢ်တမၤစၢၤနာ်က့ဒီး ပတတဲလၢအအၢအသီဘၣ်, ပက့ၤကွၢ်က့ၤန့ၣ် တၢ်မၤသးခဲလၢာ်န့ၣ် အိၣ်ဒၣ်လၢတၢ်ကွဲးနီၣ် အိၣ်ဒၣ်လၢတၢ်စံၣ်စိၤပူၤဒီး ပှၤကညီန့ၣ်ဘၣ်ကွၢ်က့ၤ, တၢ်ဖံးတၢ်မၤဒ်သိးအပူၤကွံာ်ပတဲတၢ်လီၤဖးလၢခိၣ်ဖၢၣ်ဘီန့ၣ်, တၢ်ကျါန့ၣ်တမ့ၢ်တၢ်လၢအသီဘၣ် တၢ်ပှၤသးပှၢ်တဲတၢ်သးလၢကၠီဝါဘု တၢ်ကးသီခါလဲၣ်ဒ်သုး, အိၣ်လၢလုၢ်လၢထါဘၣ်စၢၤလံ. ဒီးခိၣ်ဖၢၣ်ဘီဖိဘီကဲလဲၣ် မုၢ်တနံၤကဲလၢပှၤဝဲဒီး, ပမ့ၢ်က့ၤကွၢ်န့ၣ်ဒီး, DKBA ဝံၤလၢက့ၤကဒါလၢ BGF လဲၤကဒါလၢတပတီၢ်ဘျီအထီထီၣ်ပယီၤဘဲတစ့ဘျီန့ၣ်, အကဲထီၣ်ဝဲအဖျါဝဲဒၣ်ဒ်သိး အကဲထီၣ်ပှၤဝဲတပတီၢ်လံ. နာ်က့န့ၣ်ကဲထီၣ်ဒ်လဲၣ်ဒ်လဲၣ်န့ၣ်ဒီး, ပထံၣ်ဘၣ်လၢ BGF န့ၣ်, အဝဲဒ်မ့ၢ်ပှၤဖီၣ်တၢ်စုကဝဲၤတဖုနာ်က့ဒီး, အသ့ၣ်ညါဃာ်တ့ၢ်လံဒုၣ်ဒါ, အမိၢ်အကျဲသနူဒ်လံဒီး, တၢ်စုကဝဲၤန့ၣ်အိၣ်ဒၣ်လၢအစုပူၤလၢဟံးဃာ်ဝဲဒၣ်အဘီအယံအမိၢ်လၢ ကယံာ်လဲၤနဲ ကယံာ်လဲၤထဲကဲယၤမံၤဒီး အဝဲန့ၣ် ပှၤကညီစုကဝဲၤကဘၣ်လၢကညီစုပူၤဒီး အဖီၣ်တံၢ်ဃာ်ဝဲအဃိန့ၣ်ဒီး အလဲၤခီဖျိဝဲသ့လဲၤကဲၤလဲၤကဲၤလီၤ. ဒီးပတတဲတၢ်နီတမံၤဘၣ်. နာ်က့ခဲအံၤန့ၣ် နမ့ၢ်က့ၤကွၢ် သုးက့လွံၢ်တဘ့ၣ်အတၢ်သဘံၣ်သဘုၣ်ဘၣ်ဃးလၢ တၢ်ဒုးတၢ်ယၤလိာ်သးန့ၣ်ဒီး ပမ့ၢ်က့ၤကွၢ်မူဂ့ၤန့ၣ် လီၤဂာ်ဒ်သိးပတဲအဖုဝါသးလၢတၢ်သွၣ်ခိၣ်, ပတဆၢသံအီၤဘၣ်, ပဆၢဂ့ၤဆၢဝါအီၤ, နမ့ၢ်စံးလၢတၢ်မ့ၢ်တၢ်တီကျဲဒီး တၢ်မ့ၢ်တၢ်တီကကွၢ်နၤ, ဒီးနမ့ၢ်ဆၢထၢၣ်လၢတၢ်တီတၢ်လိၤကျဲဒီး တၢ်တီတၢ်လိၤကကွၢ်နၤလီၤ. နမ့ၢ်တဲလၢနကဆၢထၢၣ်လၢနပှၤကလုာ်ဂ့ၢ်ဝီ နပှၤကလုာ်န့ၣ် ကန့ၢ်ထံန့ၢ်ကီၢ် ကန့ၢ်ထံသဘျ့ကီၢ်သဘျ့, ဒီးနကဆၢထၢၣ်လၢတၢ်မ့ၢ်တၢ်တီကျဲဒီး အဝဲန့ၣ်တၢ်တီတၢ်လိၤကလူၤပိာ်နခံလီၤ. နတဲဒီး နဆၢထၢၣ်လၢတၢ်တီတၢ်လိၤအကျဲ, နတဲလၢနဆၢထၢၣ်တၢ်တီတၢ်လိၤကျဲဒီး နမ့ၢ် သးမ့ၢ်ခးလၢနကမၤအီၣ်မုၢ်ကျိၤဝဲၤကွာ်ဒီးဒီသဒၢတၢ် ဟီၣ်ခိၣ်ကပံာ်လၢနကမၤအီၣ်မၤအီအဂီၢ်ဒ်န့ၣ်ခါဒ်ဝဲပတဟ့ၣ်နၤတၢ်ဘူးတၢ်လဲဘၣ်. ဒီး ပှၤတဂၤလၢအဖီၣ်ထီၣ်တၢ်စုကဝဲၤန့ၣ်ဒၣ် ပှၤသးပှၢ်တဲတ့ၢ်လံဒီး သးဘံလါဝါပိာ်ထီၣ်ဘၣ် တုၤလၢနဖီၣ်ထီၣ်တၢ်စုကဝဲၤန့ၣ် အၢၣ်လီၤသးလၢနီၢ်တယၢ်ဖီလာ်ဒၣ် သးဘံလါပိာ်ထီၣ်နခံလံဒီး အဃိသတးန့ၣ်ဒီး နတၢ်မၤမ့မ့ၢ်တၢ်မ့ၢ်တၢ်တီဒီး တၢ်မ့ၢ်တၢ်တီကွၢ်နၤလီၤ. ဒီး ယက့ၤကွၢ် ပပှၤကလုာ်အတၢ်အိၣ်မူအိၣ်ဂဲၤအံၤန့ၣ် ထီဘိယတဲလံ ကွဲးတၢ်ဒ်ကွဲးတၢ်အမျိုးလၢာ် တဘျီခီန့ၣ် ယတအဲၣ်ဒိးကွဲးတၢ်ကန့ၣ်ဘၣ် ဘျီခီယကွၢ်ဒီး ဒ်ယမ့ၢ်ကမျၢၢ်ဂၤဒ်ဒီး ယပှၤကလုာ်တူၢ်ဘၣ်တၢ်န့ၣ် ယဘၣ်ယသးတမုာ်ဘၣ်. အမ့ၢ်သံလၢ DKBA ဒီး အကဲယပှၤကလုာ်ယသးတမုာ် အပူၤကွံာ်ပထံၣ်ဘၣ်လၢ DKBA ဒီး BGF ခးလိာ်သးလၢညါန့ၣ် ပှၤပိာ်မံလိာ်သးတဒုတဒုန့ၣ် နကွၢ်နသးဘၣ်ဒိတကဲဘၣ် ယ Facebook အိၣ်ခဲလၢာ်လၢပှၤဆှၢန့ၢ်ယၤအိၣ်ခဲလၢာ် ယ Facebook ဖျၢၣ်န့ၣ် တၢ်အိၣ်လၢအိၣ်ပှဲၤလၢပူၤလီၤ. တဘျီခီန့ၣ် ယပျးမးတဘူးလီၤ ပှၤဒိးတဲာ်လိာ် ပှၤစုဒ့ခီၣ်ဒ့ မီနုာ်လီၤဝဲလၢတၢ်ပူၤ ဂဲၤမူဒံးလိာ် အတဒံ အိၣ်ခဲလၢာ်ယ Facebook န့ၣ် ယကွၢ်တဘူးလီၤ ယဆိကမိၣ် ယဲယကွၢ်မးတဘူးဧါ. ပှၤတသံဒံးကီးဒီး ဘံၣ်ဆ့ဝဲမၢတၢ်ဆံၣ်နီၤတၢ်ပူၤ ဂဲၤမူဒံးဝဲတဒံန့ၣ် နကွၢ်န့ၣ်ပှၤကညီတဲပှၤကညီကျိာ်ဖးဖးကိးဂၤဒဲးလီၤ. အဃိသတးန့ၣ် တၢ်မၤအံၤန့ၣ် သုမၤတၢ်အံၤန့ၣ် သုကဘၣ်ဆိၣ်ဂ့ၤအဂီၢ်န့ၣ် ဆိကမိၣ် လီၤတံၢ်လီၤဆဲး, သုတဲလၢသုဒုၣ်သုဒါမၤတၢ်ဝဲန့ၣ်, ဒီးမ့ၢ်ဒၣ်တၢ်တခါလၢသုဒုၣ်သုဒါန့ၣ် ဒ်သိးပှၤသးပှၢ်တဲဒၣ် တၢ်ဝံတၢ်နါပျိာ်လဲအသး, ဒီသဒၢအသး, ပှၤတဂၤန့ၣ်တအီၣ်တၢ်ဘၣ်နာ်က့န့ၣ်, ပိာ်လီၤအမံၤန့ၣ် ပိာ်လီၤလၢပှၤတဂၤန့ၣ်, အနီၢ်နီၢ်ပှၤတအီၣ်တၢ်တဂၤန့ၣ် တမ့ၢ်ပှၤတဂၤန့ၣ်အီၣ်ဝဲဘၣ်. ခီဖျိလၢတၢ်ဝံတၢ်နါပျိာ်တလဲအသး လၢပှၤကညီအဃိသတးန့ၣ်ဒီး ဆိကမိၣ်ဂ့ၤမ့ၢ်ထံကညီဖိသ့ၣ် ဒီးအပူၤကွံာ်လၢညါပခးဝဲဒၣ် သုးခိၣ်အဲၣ်စ့ဝါအတၢ်လီၢ်တၢ်ကျဲန့ၣ် တၢ်ဂီၤမူပှၤဆှၢယၤတုၤခဲလၢာ်, ပှၤဒိးတဲာ်လိာ် ပှၤတဂၤပှၤဒိးတဲာ်ဝဲကိာ်ဘိအစုဒ့ခီၣ်ဒ့, ဟ့ၣ်လိာ်သးတဲဝဲဒၣ် နကဟံးအီၣ်ထီၣ်ညၣ်က့လိဧါ, နဂၤနကဟံးအီၣ်က့လိဧါ, ပာ်တီၢ်ဝဲထဲမိၢ်ပှၢ်မူလကူ ဒီးအန့ၣ်ပှၤကညီလီၤ, တဲပှၤကညီလဲၤလဲၤ ယ Facebook ဝံၤန့ၣ်အိၣ်ခဲလၢာ်လီၤ, ယ Messenger ပူၤပှၤဆှၢန့ၢ်ယၤအိၣ်ခဲလၢာ်လီၤ, ယကွၢ်မးဘူးလၢၤဘၣ် တၢ်ကျါန့ၣ်, ဒီး လၢသူမှဲနံၤဧါ, လၢတကွံခိၣ်ထံဧါ, လၢဝၣ်ဘှ့ခိၣ်ထံဧါ, ဟးမၤလိာ်သးန့ၣ် မ့ၢ်ဘါတုၤလဲၣ်တဘါတုၤလဲၣ်, လၢအပူၤကွံာ်လၢသုးက့ဃုအိၣ်တခါ, ပှၤဆှၢန့ၢ်ယၤပှၤသုးဖိတၢ်ကလုၢ်န့ၣ် ခဲယမ့ၢ်ကနၣ်အိၣ်ဒံး, လၢအပူၤကွံာ် KTLA ဂဲၤဒီး သီသီ ပှၤတဂၤန့ၣ်ကဲကသံၣ်သရၣ် ဟဲက့ၤဒီးအအိၣ်ဖဲသုးက့ဃုဘူးဖဲဝီၤလ့ၤန့ၣ်, အကကနဲမ့ၢ်လဲၣ် ကနဲစူၣ်ဧါ ကနဲချၢၣ်ဧါ, ဒီးဟဲက့ၤဒီးဘၣ်လၢ KTLA ဖဲအမၤတၢ်ဖဲအဒုးအထီၣ်တၢ်လီၢ်ဖဲန့ၣ်လီၤ သးနီၢ်ကီမံၤ, ဒီးတဲဝဲဟဲက့ၤဒီးပှၤဘၣ်ဒိဒီးပှၤမၢဟဲ အဝဲအိၣ်လၢသုးက့နွံ မၤတၢ်အကဲဝဲကသံၣ်သရၣ်, ဟဲက့ၤဒီး ဘၣ်လၢပှၤဆါအိၣ်ဒီးပှၤဘူးဒီးပှၤလဲၤအါကိးပှၤကိးဘျီဒီး က့ၤလီၤလၢသုးက့နွံပှၤသ့ၣ်ညါန့ၣ်လီၤ ပှၤတဲလၢတၢ်ကွၢ်ထွဲ KTLA အဘၣ်ဒိဘၣ်ထံးအမလီၤ, တဲအါတၢ်လီၤ ပှၤကျီပသဲအခးလီၤလဲၣ် ပှၤကျီသံအုးလီၤလၢအလီၢ်မံကပၤထံးလီၤ, ပှၤယူလီၤလီၤဒ်သိးဆၣ်ဖိကီၢ်ဖိ, ပှၤဆှၢန့ၢ်ယၤတၢ်ဂီၤခဲလၢာ်လီၤ န့ၣ်ပှၤကညီလီၤမၤလိာ်သး, အမါကၢ်လီၤ ပှၤတဲလဲၤလၢန့ၣ် လဲၤလၢန့ၣ် လဲၤလၢန့ၣ် လဲၤကၠီလီၤတၢ်ကျါန့ၣ် အဒံးခါလၢ သရၣ်ဒိၣ်လွဲဖီဒံး ယဆှၢပၠးဒံးသရၣ်ဒိၣ်လွဲဖီအတၢ်ဂီၤဒံး အဝဲတဲအ့ဒီးပှၤကညီမၤလိာ်သးသးကွၢ်တဘူးလဲၣ် တၢ်ယ Facebook အံၤန့ၣ် ယတဲနၤပာ် friend ယၤန့ၣ် အမျိုးလဲၣ်လီၤ. အဝဲန့ၣ်တၢ်ဂီၤတၢ်ဖီၣ်အိၣ်ခဲလၢာ် အသဲးသ့ၣ်အိၣ်ခဲလၢာ်လီၤ. အဃိသတးန့ၣ် ယကဲကမျၢၢ်တဂၤအပူၤကွံာ် ယတအဲၣ်ဒိးတဲတၢ်ဘၣ်. ယတဲတၢ်က့ ယပုၢ်ယဝဲၢ်တအဲၣ်က့ၤဘၣ်. ဘျီယက့ၤကွၢ်ယပှၤကလုာ်မၤလိာ်သးခါအံၤ ယတူၢ်တန့ၢ်လၢၤ. ပမ့ၢ်တဃုသ့ၣ်ညါတၢ်ဒ်ဒီးကဂ့ၤမးန့ၣ် မ့ၢ်တနာ်ထံဂ့ၢ်ကီၢ်ဂ့ၢ်ဘၣ် ဒ်သိးတနီၤကျါန့ၣ် ဟဲအိၣ်ဖဲန့ၣ် အပှၤကလုာ်ဂ့ၢ်ဝီမးတအဲၣ်ဒိးကနၣ်လၢၤဘၣ်. ဘၣ်မနုၤလဲၣ် တဲပပှၤကလုာ်န့ၣ် တၢ်ခဲလၢာ်န့ၣ်လိၣ်လၢ မိၢ်ပၢ်လီၤ. တနီၤအတၢ်ဃူတၢ်ဖိးဒိၣ်ဘၣ်န့ၣ် လိၣ်လၢခိၣ်လၢနၢ်လီၤ. ဒီးနမ့ၢ်ကနၣ်ထံထံဒၣ်အလီၤဆိကမိၣ်ယဲၢ် တၢ်ပဝဲထံဖိကီၢ်ဖိတၢ်ဃူတၢ်ဖိးမ့ၢ်တအိၣ်ဒၣ် ခိၣ်နၢ်အိၣ်ဒီးတၢ်စိတၢ်ကမီၤလၢထံဖိကီၢ်ဖိအဖီခိၣ် ကဲထီၣ်ခိၣ်နၢ်လၢတၢ်ပၢတၢ်ပြးဒၣ် အမၤဃူမၤဖိးထံဖိကီၢ်ဖိတကီဘၣ်. ပဝဲပခိၣ်ပနၢ်လၢအဖီၣ်တၢ်စုတၢ်ကဝဲၤလီၤ တဃူတဖိးလီၤ. ပဝဲထံဖိကီၢ်ဖိပတဲတၢ်က့ဒၣ် ဒ်သိးလၢပယီၤဖိအတၢ်ကတိၤဖျၢၣ်အလၤကၤပျီလီၤဘၣ်. အလၢဒ်သိးလၢပတဲတၢ် ပတဲနါစိၤက့ၤလီၤတၢ် ဒ်သိးပယီၤတဲခွ့ကလ့ပျ့ဖုၣ်မထါဒီး နတဲနၤက့ဒၣ်ဟီၣ်ခိၣ်ခွ့တန့ၢ် ပတပာ် ပတယီၢ်ပတၢ်စံးတၢ်ကတိၤ အဃိတၢ်မၤသးခဲလၢာ်န့ၣ် ဘၣ်မနုၤဃိလၢပပှၤကလုာ်အံၤတၢ်ဒ့ယံာ် တၢ်ပၢၢ်ဆၢအသဲးတၢ်ဒ့ယံာ်ဒီး ဒ့နးလီၤ ဒ့ယံာ်ဒီးဒ့အၢထီၣ် ဒ့ယံာ်ဒီးဒ့သးလီၤပှီၢ်လဲၣ်န့ၣ်ဒီး အပူၤကွံာ်ယတဲစဲးပညီလံ, ပှၤသးပှၢ်တဲတကွံခိၣ်သၢနံၣ်ဆဲးက့ၤ တဆဲးက့ၤလီၤဆံးလီၤဒ့လီၤ. ဒီတခီသၢကၠိန့ၢ်မးတန့ၢ်မးလီၤဒုၣ်လီၤဒါ အဝဲန့ၣ်တၢ်လၢထါလၢဘျၢၣ်န့ၣ် အခီၣ်နွံမျိုး, ပကဲအပှၤကညီအံၤ ပမ့ၢ်တဃိထံက့ၤ တၢ်လီၤတံၢ်လီၤဆဲး ပမ့ၢ်တကွၢ်ထံက့ၤ ပပှၤကလုာ်အတၢ်ဂံၢ်ထံးဃဲလာ်ဘၣ်, ဒီးပမ့ၢ်တဃိထံက့ၤန့ၣ် ပဒုၣ်ပဒါနုာ်လီၤကျဲၤကျီလၢပဆူးကျါ တၢ်အၢတၢ်သီဟဲနုာ်လီၤလၢပဝဲပှၤကညီနာ်က့ဒီး ပမဲာ်ဝံၤနါဘၢလီၤဒီး ပတိၢ်အၢတိၢ်သီလိာ်သး ပမၤသံမၤဝီလိာ်သးဘျီန့ၣ်ဒီး ပထံၣ်လီၤလၢပတၢ်စိတၢ်ကမီၤဒီး ပကျိၣ်ပစ့ပတၢ်လီၢ်တၢ်လၤလီၤ ပတထံၣ်လၢပပှၤကလုာ်ဂ့ၢ်ဝီဘၣ်. ပဖီၣ်ထီၣ်တၢ်စုကဝဲၤန့ၣ်ဒီး ပတဲပကမၤတၢ်လၢပပှၤကလုာ်ဂ့ၢ်ဝီအဂီၢ်, ပပှၤကလုာ်တၢ်ခွဲးတၢ်ယာ်အဂီၢ်, ပပှၤကလုာ်ကအိၣ်ဘျ့အိၣ်ဆှီအဂီၢ်, ပမၤဘျီဒီးအတလိၤလိာ်သးလၢပပှၤကလုာ်တၢ်မိၣ်န့ၢ်သးလီနီတကဲလၢၤဘၣ်. ကဲဝဲလၢကိၣ်ဒူကိၣ်ဆူၣ်ကိၣ်အါကိၣ်ကိၢ်, ဒီးနဆူၣ်နမၤ ယၤဆူၣ်ယမၤ, နမ့ၢ်ဘူၣ်ယၤယဘူၣ်နၤ, နသးဟ့ယၤယသးဟ့နၤ, နတီၢ်ယၤယတီၢ်နၤလီၤ. အနီၢ်ပဖီၣ်တၢ်စုကဝဲၤလီၤ ပကဘၣ်သ့ၣ်ညါ ပရူၢ်ပသဲးပခွဲးပယာ်ပဂၤခွဲးယာ်, တ တၢ်ခဲအံၤတမ့ၢ်လၢ ပှၤကဒုးတၢ်လၢပှၤခွဲးပှၤယာ်ကန့ၢ် ဘၢဒၣ်ပြးကန့ၢ်ခွဲးန့ၢ်ယာ်န့ၢ် ထံန့ၢ်ကီၢ်ဘၣ်. မ့ၢ်ဒၣ်တၢ်မၤတခါလၢတၢ်မၤအီၣ်တၢ်ပၢၢ်ဆၢ, တၢ်လၢတၢ်ပှဲၤမ့ၢ်အိၣ်ဒီးတၢ်စိတၢ်ကမီၤမ့ၢ်အိၣ်ဒီးဘျီဒီး ထီဘိပတဲတၢ်ကတိၤလၢအကတၢၢ်လၢဖဲန့ၣ်လီၤ. ထူတအိၣ်လၢၤ ယွၤတအိၣ်လၢၤ ထူတဒိးန့ၢ်လၢၤ ယွၤတဒိးန့ၢ်လၢၤ ဒိးန့ၢ်ထူဒိးန့ၢ်ယွၤလၢာ်ဖဲန့ၣ် အဝဲ အတၢ်မ့ၢ်ကမၣ်ဒီး ဘၣ်တဲအဘၣ် မ့ၢ်ကမၣ်ဒီး အမ့ၢ်ဘၣ်ဒီးဘၣ်လီၤ. နကဲထီၣ်ထံဖိကီၢ်ဖိ သုးမုၢ်သံၣ်ဘိလၢတၢ်ဖီလာ်န့ၣ် တၢ်ခွဲးတၢ်ယာ်တအိၣ်ဒီးနီတမံၤဘၣ်. ဘၣ်မနုၤအဃိပတဲန့ၣ်လဲၣ်, ပမ့ၢ်က့ၤကွၢ်တၢ်ပၢၢ်ဆၢစးထီၣ်လၢပဖု ဖုဆၣ်ဂ့ၤဒိၣ်ထံသးဝံၣ်ဝဲဒၣ်, တၢ်သးဝံၣ်နလူၤကနၣ်က့ၤတဆီတဆီန့ၣ်, တၢ်ပၢၢ်ဆၢန့ၣ် အကျဲကမၣ်ဖးယံာ်ဖးထီ, ဖးယံာ်ဖးထီလံ ကဘၣ်ဃိထံက့ၤဒီး ကဘၣ်ကၠူန့ၢ်က့ၤတၢ်ချံတၢ်သၣ် ကဘၣ်မၤပှဲၤက့ၤတၢ်မ့ၢ်တၢ်တီ ကဘၣ်ဆၢထၢၣ်က့ၤလၢ သ့ၣ်ညါခွဲးယာ်, ပပှၤကလုာ်ခွဲးယာ်ရူၢ်သဲးန့ၣ် ကဘၣ်သ့ၣ်ညါတၢ်နီတမံၤဘၣ်. အဝဲလဲၤက့ၤလီၤဒံး, ဒီးဒ့ယံာ်ဒီးဒ့နးလီၤ, ဒ့ယံာ်ဒီးဒ့နးလီၤဘျီ, နမ့ၢ်ဆိကမိၣ်ဆိကမိၣ် ပပှၤကလုာ်တၢ်မၤဟါ ပဆိကမိၣ်က့ၤတဘူၣ်လၢၤ. ဒီးခံမံၤတမံၤ ပက့ၤကွၢ်, ပထံၣ်ဘၣ်လၢပအိၣ်လၢကစၢၢ်ခိၣ်လိကျါ, လၢပမိၢ်ပၢ်ဖံဖုဘၣ်တဲဒၣ်သံး, သံး, ဒ်သိးမၤကၢၢ်န့ၣ် ယထံၣ်ဘၣ်ဒီးယဒီယမူတကိးတဂၤ, အဝဲတဲဒၣ်ဘၣ်ဃးလၢမဲာ်ညါလၢ ပှၤလဲၤဖီၣ်ဝဲဒၣ် အန့ၣ်ဂ့ၤ ပပှၤကလုာ်လၢအဒိဝဲဒၣ် KTLA ခိၣ်ဂီၤတဂၤန့ၣ်, လၢအမ့ၢ်ဝဲဒၣ် ကီၢ်ဒါထူဧါ, မ့ၢ်ဖျိခံဧါ, ကမျၢၢ်တဲကယၤတဂၤ, မ့မ့ၢ်လၢ ကီၢ်ဒါထူဧါဒီး လၢညါခီဖျိပိာ်ဘၣ်လၢဖု သရိာ်မဲခိၣ်ကျၢၢ်ခံဖုဘီခံန့ၣ်ဒီး လၢညါဒီးတၢ်ကမၣ်ကအိၣ်တကဲးတမှဲ ပှၤကညီဒၣ်ပှၤတလၢတပှဲၤနီတဂၤ, ပှၤသးပှၢ်တဲဒၣ် ပမဲာ်တဝါကိးသးတဝါယီၤဒီး ကဲထီၣ်ပအိၣ်ဒီးပမဲာ်မံသးတပ့ၤဒီး တၢ်ဂံၢ်စၢ်ဘါစၢ်ကအိၣ်တဘျီတခီဂၤ, ဘျီဒီးအဝဲဟဲအိၣ်လံဘျီဒီး ကဂဲၤဒိဝဲဒၣ် KTLA အတၢ်ဂီၤလၢအမ့ၢ်ဝဲကီၢ်သူလ့ၤခိၣ်ဂီၤဒီး က့ၤလံဘျီဒီး ပှၤဟဲကိးအီၤ, ပှၤမၤပျံၤမၤဖုးအီၤတုၤဒၣ်လဲာ် ပှၤဆဲးတၢ်ကျိ လၢနၢ်ကးထံး, ဒီး အသီၣ်ဝဲတဘူၣ် အသဲဝဲတဘူၣ်လၢၤ မၤပျံၤဝဲတုၤလၢဆဲးတၢ်ကျိဒံး, အန့ၣ်တဲဝဲကမၤဝဲန့ၣ် အတၢ်အီနီၢ်ဆါသံး, အီနီၢ်ဆါဒီးသံးဘျီဒီးဆဲးတၢ်ကျိဆဲးထီၣ်ဝး နဆိကမိၣ်ကွၢ် နထံဖိကီၢ်ဖိနကဘၣ်မၤပျံၤအီၤန့ၣ် အဟဲဖီၣ်ပှၤညီန့ၣ် ဟဲဝဲ 25 ဂၤညါ အဟဲဒဲးကျိဒဲးဝး, ထံဖိကီၢ်ဖိတနီၤဒီးတဲပျံၤတၢ်ကစုဒ့ကနီၣ်ခီၣ်ဒ့ကနီၣ်, နကွၢ်နဖီၣ်တၢ်စုကဝဲၤ နကဘၣ်မၤကလီနထံဖိကီၢ်ဖိကန့ၣ်ဒီး နဒိၣ်စိဒိၣ်ကမီၤကလီနထံဖိကီၢ်ဖိအဖီခိၣ်ကန့ၣ်, နမ့ၢ်မၤကန့ၣ်ဒီး နဘၣ်ဟးဃုကွၢ်ပှၤလၢအဒိဝဲဒၣ် ခိၣ်ဂီၤလၢယိၤကီၢ်န့ၣ်အိၣ်ပှဲၤဂၤလဲၣ်, ဒီးပှၤလဲၤဒိကီၢ်ပယီၤမၤပိာ်တ့ၢ်အိၣ်ပှဲၤဂၤလဲၣ်, ပှၤကျါန့ၣ်နဘၣ်မၤပျံၤအီၤခဲလၢာ်လီၤ. နဒိမးနကစၢ်ခိၣ်ဂီၤမး နတၢ်ခွဲးတၢ်ယာ်မ့ၢ်တအိၣ် နဟးဒိပှၤဂၤအခိၣ်ဂီၤတၢ်ခွဲးတၢ်ယာ်မ့ၢ်အိၣ်န့ၣ် နဆိကမိၣ်ကွၢ်, နကဲခိၣ်ကဲနၢ်တဂၤလၢ နကမၤန့ၢ်ထံမၤန့ၢ်ကီၢ်သပှၢ်ကတၢၢ်ဧါ. နဆိကမိၣ်ကွၢ်က့ၤဝဲန့ၣ်, ပှၤဒိပယီၤမၤပိာ်တ့ၢ် ပှၤတတဲအနီတမံၤဘၣ်. ပှၤဒိယိၤမၤပိာ်တ့ၢ် ပှၤတမၤတၢ်နီတမံၤဘၣ်. ပှၤက့ၤဒိလၢပကစၢ်ခိၣ်ဂီၤ ပကစၢ်တၢ်ကွဲး ပကစၢ်တၢ်မိၣ်န့ၢ်သးလီ ထံကီၢ်ကီၢ်သူလ့ၤဟီန့ၣ်ဒီး ပှၤတူၢ်လိာ်အီၤတသ့ ဒီးပဘၣ်မၤပျံၤမၤဖုးအီၤ တုၤလၢပမၤမ့ၢ်တဘူၣ်ဘၣ်လီၤ, ပဘၣ်အီမူၤထီၣ်သးလၢသံလ့မ့ၢ် တၢ်ဝဲန့ၣ်န့ၣ်, တၢ်လၢသံလ့မ့ၢ်န့ၣ် တၢ်လၢပှၤသးပှၢ်တဲဒၣ် ဘုလၢသုးပှ့ၤတီၢ်မုၢ်ခဲယုၢ်ဒီးကျ့ပာ်နမဲတၢ်ဝဲန့ၣ်, ပမိၢ်ပၢ်ဖံဖုလၢပျၢၤအီသံးအီၣ်မ့ၤ, အီလၢအဆၢကတီၢ် လဲၤဝဲလၢအဆၢကတီၢ် ပှၤသးပှၢ်တဲဒၣ်သံးအိၣ်မ့ၤအိၣ်န့ၣ် အမဲာ်ထံၣ်အနၢ်ပၢၢ် တၢ်မံခံဃာ်တၢ်တလးခံဘျီန့ၣ်, အိၣ်ဒီးအမဲာ်ထံၣ်နၢ်ပၢၢ် ပမ့ၢ်ပမိၢ်ပပၢ်လၢပျၢၤသူဝဲလၢအဆၢကတီၢ်, ပဝဲဆၢကတီၢ်ခဲပ ကဲထီၣ်ခရံာ်ဖိလံၤပျဲၢ်ဘီၣ်ဘျီန့ၣ်ဒီး, ပှၤတဲလၢပသ့ၣ်ညါတၢ်မ့ၢ်တၢ်တီ ပသ့ၣ်ညါထူသ့ၣ်ညါယွၤ ပမၤတရီတပါက့ၤ ပမိၢ်ပၢ်ဖံဖု အတၢ်လုၢ်တၢ်လၢ် ပဆီၣ်ဘံၣ်ဆီၣ်ဘၢက့ၤ ပမိၢ်ပပၢ်လၢ အိၣ်မူတ့ၢ်လၢပမဲာ်ညါ လၢတၢ်စူၢ်တၢ်နာ် လဲၤဝဲလၢအတအိၣ်ဒီးတၢ်ကွဲးနီၣ်ကွဲးခါန့ၣ် လဲၤဝဲအိၣ်ဒီးအလုၢ်အပှ့ၤ အိၣ်ဒီးအက့ၢ်အဂီၤလီၤတံၢ်လီၤဆဲးန့ၣ်ဒီး, ပဝဲလၢပကဲထီၣ်ဖိလံၤသ့ၣ်တဖၣ် ပမၤတရီတပါက့ၤအီၤ, အဃိသတးန့ၣ်ဒီး လံာ်စီဆှံတဲပှၤလၢတယူးယီၣ်ပာ်ကဲအမိၢ်ပၢ်န့ၣ် အမံၤအူဒၢကလီၤပံာ်ဝံၤလၢတၢ်ခံးသူလီၤ. ဒီးသုမၤတရီတပါက့ၤဒၣ်သုပှၤကလုာ်လီၤ. ဒီးနက့ၤကွၢ်တနီၤနီၤကျါန့ၣ် အဖၠး အပံးသံ အအီသံ လၢဝဲပတဲနၤပအိၣ်ဘၣ်လၢဒဲဝီၤလၢညါလံ ပှၤလဲၤသ့သံ ပှၤအီသံးန့ၣ်ဘံၣ်ဘၢ ပှၤသးပှၢ်လၢပျၢၤ အလုၢ်ခုပာ်လုၢ်ခုသ့ၣ်ခု, ဟံးထီၣ်သံဟံးထီၣ်မ့ၤ, ဘၣ်လၢဆံးမုၢ်လၢ်ခိၣ်မ့ၢ်ဘၣ်မၤတၢ်မၤတခါခါန့ၣ် လဲၤထီၣ်လၢကစၢၢ်လၢကလိ လဲၤကစၢၢ်လီၤ လဲၤကရၢလီၤ တၢ်လၢသံဖိမ့ၤဖိန့ၣ်တဒၣ်, ထံကစၢ်အီဝဲ ကီၢ်ကစၢ်အီဝဲ, ပာ်စၢၤလီၤတရၢလီၤ ပာ်အိၣ်ဒီးတၢ်စူၢ်တၢ်နာ် ပာ်မၤလီၤတံၢ်လီၤဆဲး, ပှၤမံၤပှၤပှၢ်လၢပျၢၤအီဝဲ, ပှၤသးပှၢ်တဲအီသံန့ၣ်တိၢ်သံ အီၣ်မ့ၤန့ၣ်တိၢ်မ့ၤ တၢ်မံခံဃာ်တၢ်ကလၢ်ခံဘျီ ကသ့ၣ်အီကသ့ၣ်ပျုၢ် ကဆီအီဆီဂဲၤ, ပှၤလၢအဆှါန့ၣ်အီဝဲလိာ်ကိ ပှၤလၢအပျုၢ်န့ၣ်အီဝဲဆှါထီၣ်, ဒီး ပှၤသးပှၢ်မၤဝဲအိၣ်ဒီးအက့ၢ်အဂီၤ အိၣ်ဒီးတၢ်ထုကဖၣ်သွဲၣ်ကမီၤလီၤတံၢ်လီၤဆဲး, ပဝဲခဲအံၤဘျီဒု ပတဲအ့သံဖိမ့ၤဖိတဂ့ၤဘၣ် ပထံၣ်ဘၣ်လၢပှၤသုးက့နွံအသုးက့တၢ်, ပှၤလဲၤဖီၣ်လီၤကီဘံၣ်ဧါန့ၣ် ပာ်လီၤဝဲ ဒီဂံၢ်ဒီဂုၢ်လူလီၤပ့ၤဝဲပြး ပြး နဟဲကွၢ်လၢထံကီၢ်လံ, ပှၤဆါတၢ်န့ၣ် နလဲၤလူလီၤလၢကမါ နဒုးကဲထီၣ်ပီၣ်လဲၣ် နပီၢ်နံၤခဲလၢာ် မတၤတဂၤမး တၢ်ကီတၢ်ခဲတအိၣ်ဘၣ်. တၢ်အီၣ်တၢ်အီတခါခါအိၣ်ဒီးအစည်းမျဉ်းစည်းကမ်း အိၣ်ဒီးအ limit ဒ်သိးပှၤနီၣ်ကါ limit ဒ်သိး speed limit အဖီခိၣ်လီၤ. နမ့ၢ်လဲၤလၢ speed limit မ့ၢ်တလၢဝံၤဒီး နကစၢ်ဂီၢ်လီၤ တဘၣ်ဃးလၢပှၤဆါသံအဂီၢ်ဘၣ်. တၢ်လၢသံလၢမ့ၤန့ၣ် တၢ်ခဲလၢာ်န့ၣ် လိၣ်ပှၤကညီအသးလီၤ. တၢ်မၤဟးဂီၤက့ၤပပှၤကလုာ်န့ၣ် မ့ၢ်မတၤလဲၣ်. တၢ်မၤပျံၤမၤဖုးက့ၤပပှၤကလုာ် ပှၤဖီၣ်တၢ်စုကဝဲၤ ဒ်သိးမဟါကယတဲန့ၣ် တၢ်လၢအမၤဘၣ်ဒိဆါက့ၤဝဲဒၣ်ဃဲၤကနၣ်န့ၣ် မ့ၢ်ဒၣ်ဝၣ်ကမဲာ်လီၤ. မ့ၢ်ဒၣ်သ့ၣ်ကမဲာ်ဝၣ်ကမဲာ်လီၤ. ဒီးတၢ်ပှၤဖီၣ်တၢ်စုကဝဲၤန့ၣ် အပှၤကလုာ်ဘၣ်ပျံၤအီၤ သူတၢ်မူၤတၢ်ဘှီး အဒံးမါကန့ၣ်တဲလၢ အိးထီၣ်သံခးကျိ အပှၤဟဲက့ၤလၢ မူဒါ လဲၤတမုာ်လၢၤဘျီ ဟဲကွၢ်က့ၤဝဲဘျီဒီး အိးထီၣ်ဒီးသံခးပိာ်ပၠးဒီးကျိအိၣ်ဒီးပှၤ ထံဖိကီၢ်ဖိတကဲတကီဘၣ်ပျံၤဘၣ်ဖုးတၢ် အဝဲမ့ၢ်ဝဲဒၣ်ပပှၤကလုာ်တနီၤလၢအဖီၣ်တၢ်စုကဝဲၤ ဒီးကိးလီၤသးလၢကမၤန့ၢ်ထံမၤန့ၢ်ကီၢ် ကပၢတၢ်ပြးတၢ် အဃိသတးန့ၣ်ဒီး ဆိကမိၣ်က့ၤ သုကဲမိၢ်ကဲပၢ် သုဖီၣ်တၢ်စုကဝဲၤဒီးသ့ၣ်ညါကီးသုပှၤကလုာ် ဂ့ၢ်ဝီဒီးသ့ၣ်ညါလီၤကီးသုဂ့ၢ်သုဝီ ကျိၣ်စ့န့ၣ်ဒီး ပမၤစၢၤမ့ၢ်တန့ၢ်နာ်က့ဒီး ပတဆၢထံၣ်လၢသုပှၤကဒဲကဒဲဘၣ်, ကဒုးလိာ်ယၤလိာ်သး သူၣ်ထီၣ်သးဟ့လိာ်သးဘၣ်. သုမ့ၢ်မၤယါန့ၣ် မတၤကန့ၢ်အမံၤလဲၣ်. ထီဘိဝဲပတဲလီၤ. ယမ့ၢ်အိၣ်ဘျီဘျီန့ၣ် ယတဲတၢ်မ့ၢ်တဂ့ၤဘၣ်န့ၣ် ဆှၢန့ၢ်ယၤတဂ့ၤ, ယဆှၢန့ၢ်ယၤ ယကွၢ်တမုာ်ဘၣ်အံၤဘျီ ယကွၢ်တၢ်တမုာ် တမုာ်လၢၤဒ်သိးလၢညါလၢၤဘၣ်. ကွဲးလီၤဝဲဒၣ်လၢ ပဆှၢန့ၢ်ထံဖိကီၢ်ဖိ နကွၢ်ဒ်သိးလၢကၠီကၠီကီၢ်သူလ့ၤလၢညါန့ၣ် တဲယလီၤ. ဆှၢန့ၢ်တမျၢ်က့, ဆှၢန့ၢ်တမျၢ်က့, ဆိကမိၣ်အီၤမ့ၢ်ထံ ဒီပုၢ်ဒီဝဲၢ် သုကဲပှၤကူၣ်ဘၣ်ကူၣ်သ့မ့ၢ်ဧါ. သုကဲပှၤကူၣ်ဘၣ်ကူၣ်သ့မ့ၢ်ဧါ, ဒီးသုကဲသုတဲသုအဲၣ်ထူအဲၣ်ယွၤမ့ၢ်ဧါ. ဘၣ်မနုၤဃိယတဲန့ၣ်လဲၣ်, တၢ်လၢ ယထံၣ်ဘၣ်ပှၤတနီၤနီၤတဲ နိုင်ငံရေးန့ၣ် နတဲတဘၣ်ဃးဒီး ဘာသာရေး ဘၣ်, ယထံၣ်ဘၣ် ယဒီးကိးမံၤပီသးဘၣ်. ပာ်ဖျိထီၣ်လံာ်စီဆှံကၠိ မၤတၢ်သးခုကစီၣ်ဟးပာ်ဒီးကျိဖုၣ်ပထံၣ်ဒံးဒီး ပတတဲဘၣ်, မ့ၢ်မတၤလံၤမတၤဖိလဲၣ် အမံၤဒ်လဲၣ်န့ၣ် ပသ့ၣ်ညါလီၤ. အဃိသတးန့ၣ်ဒီး တၢ်လၢ ထီဘိယတဲလံ ဘၣ်ဃးလၢသူၣ်ဂ့ၤသး စီၤအံၤဒၣ်အံၣ်စကၤရံအိၣ်ဒၣ်ဆါလီၤကစၢ်ခရံာ်ဒီး ဆါလီၤကစၢ်ခရံာ်တပီၢ်ယၢ်လီၤက့ၤနီၢ်ဆါအသးဒီး ကၢသံနီၢ်ဆါအသးဒီး အပျံၤထီၣ်တဲာ်လီၤတဲာ် ဟဲဖဲပိာ်ဖးနီၢ်ဆါဒီး ပှၤသူကွၢ်အီၤလၢ စီၤပ့းတရူးသူကွၢ်ကစၢ်ခရံာ် ပှၤတဂၤအံၤအဆါလီၤနၤလံ ဒီးတပီၢ်ယၢ်လီၤသးဘၣ် ကၢပၠးလီၤကိာ်ဘိဒီး အပျံၤထီၣ်တဲာ်လီၤတဲာ်ပၠးဒီး ဟဲဖဲပိာ်ဖးပၠးဒီး ပှံာ်လီၤလဲၤတၢ်လီၤလဲၤ ပှၤတဂၤအံၤနမ့ၢ်ဟဲက့ၤလၢနဘီနမုၢ်နကမၤဒ်လဲၣ်, နက့ၤက့ၤကွဲကီးလၢဘီမုၢ်ဧါ, ပမ့ၢ်တဲလၢတၢ်ကတိၤလၢအလၢာ်ဒီးပှၤမုၢ်ဆ့ၣ်မုၢ်ဂီၤတၢ်ကတိၤန့ၣ်, နာ်က့ဒီး ပှၤတဂၤလၢ အတစံၣ်ညီၣ်တၢ် အတစံၣ်ညီၣ်နၤတစံၣ်ညီၣ်ယၤတဂၤ ပှၤတဂၤလၢ အသးလၢပှဲၤဒီး တၢ်သးကညီၤတဲဝဲဒ်လဲၣ် ဒ်လၢကစၢ်ခရံာ်တဲလဲၣ်, တၢ်လၢစီၤယူဒၤအံၣ်စကၤရံအိၣ်တဂၤန့ၣ်ဒီး အဘၣ်ဃးနၤအဘၣ်ဃးယၤမနုၤတမံၤလဲၣ်. ပှၤဝဲမ့ၢ်ပှၤမၤလၢထီၣ်ပှဲၤထီၣ်တၢ်လီၤ. ဘၣ်မနုၤအတဲလဲၣ်, အဆါလီၤကစၢ်ခရံာ်န့ၣ် ကစၢ်ခရံာ်သူကွၢ်အီၤန့ၣ် အတဲသးဆါလီၤ တတဲဆါလီၤဘၣ်. ဘၣ်ဆၣ်န့ၣ် အတုၤအဆၢကတီၢ်ဘၣ်နၣ်ရံၣ်ဘၣ်လီၤ ကစၢ်ခရံာ်တဲဖျါဒီး စီၤယူဒၤအံၣ်စကၤရံအိၣ် တၢ်လၢနကဘၣ်မၤအီၤတခါန့ၣ် မၤအီၤရီၤရီၤတခီအနၣ်ရံၣ်ဘၣ်လံ. အဃိသတးန့ၣ်ဒီး တၢ်မၤသးခဲလၢာ်လၢမုၢ်မဆါတနံၤ ကညီဖိကွၢ်ထံက့ၤအီၤ, ပတလၢတပှဲၤနီတဂၤဘၣ်. နၤမ့ၢ်ဂ့ၤ ယၤမ့ၢ်ဂ့ၤ ထဲတမံၤလၢကဘၣ်အိၣ်ဒီးတၢ်ဒိသူၣ်ဒိသးလိာ်သး တၢ်ပျၢ်လိာ်သး တၢ်ကမၣ် တၢ်ဂံၢ်စၢ်ဘါစၢ်အိၣ် ဂၤစဲးဂၤစဲးဒီး ဆီၣ်ဂၤစဲးဂၤစဲးဒီး မၤသကိး မ့ၢ်သးမၤသကိး မၤသကိးလၢတၢ်မ့ၢ်တၢ်တီ တၢ်တီတၢ်လိၤကျဲလၢတၢ်သူၣ်ရၤသးရၤလၢတၢ်သူၣ်အံၣ်တဲာ်သးတဲာ် သုတမၤကီးအီၣ်တကိးလၢတၢ်သူၣ်ခၣ်သးခၣ် တၢ်ကူၣ်အၢကူၣ်သီလိာ်သးတဂ့ၤ. တၢ်သုအီၣ်မ့ၢ်သုသ့စုဒ်သိးသိးလီၤ. အဃိသတးန့ၣ်ဒီး တၢ်ဘၣ်ပှ့ၤန့ၣ်ဒ်သိးတၢ်ဘၣ်ဝ့ၢ် သုကဘၣ်သ့ၣ်ညါဘၣ်ကဲဒ်န့ၣ်. အဃိသတးန့ၣ်ဒီး မ့ၢ်ဘျီတခီန့ၣ် ယက့ၤကွၢ်ပှၤကွဲးတၢ်ဒီး တၢ်ကွဲးန့ၣ် ယကွဲးသ့ယဲၢ် အဘျုးတအိၣ်ဘၣ်. ပှၤမ့ၢ်တအိၣ်မူဘၣ်ဒ်သိးနကွဲးအီၤဘၣ်န့ၣ်ဒီး ကဲထီၣ်နကစၢ်ဂီၢ်လဲၣ်. အဃိသတးန့ၣ်ဒီး ယဆိကမိၣ်ကွၢ်ဃဲဃဲ တၢ်မ့ၢ်တဂၤယအဲၣ်ဒိးတဲဘၣ်ယဒီပုၢ်ဒီဝဲၢ်လၢ Facebook လၢလၢ်သ့ၣ်တဖၣ်ကိးဂၤဒဲး, တၢ်တခါလၢမ့ၢ်တကဲထီၣ်တၢ်ဘျုးတၢ်ဖှိၣ်လၢ ပှၤအါဂၤအဂီၢ်ဘၣ်န့ၣ် တလိၣ်ရှဲဘၣ် ဒီးတလိၣ်ဆှၢန့ၢ်ယၤဘၣ်. ယတအဲၣ်ဒိးထံၣ်ဘၣ် တၢ်သ့ၣ်တဖၣ်န့ၣ် ယမ့ၢ်ကွၢ်လီၤတဘျီန့ၣ် တၢ်အၢထီၣ်ယၤ, ဘၣ်မနုၤလဲၣ်န့ၣ် တၢ်ပၢၢ်ဆၢ 78 နံၣ်လံ, ကြၢးလၢပပှၤကလုာ်အိၣ်ဃူအိၣ်ဖိးသ့လံ. တဖုဖုအဒီး တဘၣ်လၢခံဖုဖုအဒီး တဘၣ်လၢသၢဖုဖုအဒီး တဘၣ်လၢအိၣ်လၢလွံၢ်ဖုယဲၢ်ဖုလံန့ၣ် အကတၢၢ်တအိၣ်ကတၢၢ်တအိၣ်ဘၣ်. ဒီးလၢထံဖိကီၢ်ဖိန့ၣ် တၢ်စိတၢ်ကမီၤတအိၣ်နီတမံၤလၢပှၤဖီၣ်တၢ်စုကဝဲၤအဖီခိၣ်ဘၣ်. အိၣ်ဒၣ်ပှၤဖီၣ်တၢ်စုကဝဲၤန့ၣ် ဘၣ်ပျံၤ, ပှၤဖီၣ်တၢ်စုကဝဲၤကျါန့ၣ်ဒီး ထံဖိကီၢ်ဖိဘၣ်ပျံၤဘၣ်ဖုးအီၤဝးတရံးလီၤ. တုၤဒၣ်လဲာ်လၢကၠီၣ်တဲာ်ကီၢ် ပှၤတနီၤနီၤအိၣ်လၢကၠီၣ်တဲာ်ကီၢ်လံန့ၣ် အပျံၤဒံး KNU ခိၣ်နၢ်အိၣ်တနီၤဒံး, တဲနါစိၤတၢ်တဘူၣ်ဘၣ်. ဘၣ်မနုၤလဲၣ် အတၢ်တုၤလၢအတၢ်ဟ့ၣ်ဝဲအဒိလၢ အမၤသံဝဲ သရၣ်ဒိၣ်လွဲဖီတဂၤဘျီန့ၣ် ကီၢ်ကၠီၣ်တဲာ် ပှၤလၢယိၤကီၢ်ပှၤန့ၣ် ပတဲဘၣ်တၢ်ဒီဒူၣ်, နာ်က့န့ၣ် အတတဲလီၤတၢ်ပျီပျီဒ်သိးသရၣ်ဒိၣ်လွဲဖီနီတဂၤလၢၤဘၣ်. သရၣ်ဒိၣ်လွဲဖီလၢအအိၣ်မူဒံး ယတဲအီၤလံ ယပာ်ဒ်မိၢ်တဂၤပၢ်တဂၤ ယတၢ်တမ့ၢ်ဘၣ်. ပမ့ၢ်သုကွၢ်နၤလၢ ကီၢ်သူလ့ၤတဘ့ၣ်န့ၣ်အဂံၢ်န့ၣ် နမ့ၢ်သးမၤစၢၤန့ၣ်မၤစၢၤလီၤ. တဘၣ်တဲဆူတဲဆါ KNU ခိၣ်နၢ်တနီၤတဂ့ၤ. KNU ခိၣ်နၢ်တနီၤန့ၣ် အဖီၣ်လိာ်စုဒီး မၤသကိးတၢ်တၢ်မနုၤမနုၤန့ၣ် အဝဲသ့ၣ် အမၤတၢ်လၢကျိၣ်လၢစ့, တၢ်လၢစ့န့ၣ် အမျိုးတအိၣ်ဘၣ်, တၢ်လၢစ့န့ၣ် အဆွေအမျိုးတအိၣ်ဘၣ်, တၢ်လၢငွေန့ၣ် အမျိုးမရှိ, အဝဲတၢ်လၢကျိၣ်လၢစ့န့ၣ် အမျိုးတအိၣ်ဘၣ်အဃိန့ၣ် နမၤဒ်လဲၣ်ဒ်လဲၣ်န့ၣ် ပှၤကွၢ်နၤမ့ၢ်တမုာ်န့ၣ် ပှၤမၤနၤဃဲလီၤ, လၢကျိၣ်လၢစ့န့ၣ်. အဃိန့ၣ်ဒီး အဝဲတဲလိၣ်ဘၣ် သးအဲၣ်သးပှၤကလုာ်ဒီး သးတဲလၢကညီဖိန့ၣ် တဘၣ်အ့ၣ်လိာ်သးဘၣ်ဒီး သးတဲအဘၣ်အကမၣ် အဝဲတဘျီဘျီကိးယၤလၢ အကိးအဂ့ၢ်လၢကွဲယၤဘျီဘျီပှၤန့ၣ်. အဃိသတးန့ၣ် ပဝဲခဲအံၤန့ၣ် ပတဲတၢ် ခဲအံၤန့ၣ် လၢသုးက့လွံၢ်ပူၤန့ၣ် ပှၤဒုးလိာ်သးခဲအံၤန့ၣ် တမ့ၢ်လၢအသးဟ့သုးခိၣ်အဲၣ်ခွံ သုးခိၣ်ပၢ်မှ့တမ့ၢ်ဘၣ်. ခီဖျိလၢတၢ်လီၢ်ဝဲန့ၣ်န့ၣ် ပဖုကွဲၤထူဝ့ဆါလီၤဝဲလံ အနံၣ် 30 အိၣ်လၢတၢ်ကွဲးနီၣ်ကွဲးဃါပူၤခဲလၢာ် ပှၤစဲလီၤမံၤပှ့ၤဂၤပှ့ၤဂၤ ဒီးအဝဲကမၤအီၣ်ထူမၤအီၣ်ခဲဒီး မၤအီၣ်တၢ်မနုၤမနုၤဒီး မၤဝဲ ခီဖျိလၢ KTLA ကီၢ်သူလ့ၤဖဲန့ၣ်အဂၢၢ်တၢၢ်တဖုအဃိသတးန့ၣ်ဒီး အတၢ်ခွဲးတၢ်ယာ်တဂ့ၤဘၣ်အဃိန့ၣ်ဒီး အကွၢ်ဝဲတမုာ်ဘၣ်ဒီး တဲဆူတဲဆါဝဲလီၤ. ဘၣ်မနုၤလဲၣ်လၢအပူၤကွံာ်န့ၣ် ဂၢၢ်တၢၢ်တဖုဒီးတဖုန့ၣ် အက့ၤကိတံၢ်ဝဲအဃိသတးန့ၣ် ပှၤသ့ၣ်ညါလၢာ်ကၠီလီၤ သုးက့လွံၢ်ဒီဘ့ၣ်ပှၤသ့ၣ်ညါလီၤ. အတဲဝဲဒ်လဲၣ်ဒ်လဲၣ် ပှၤတနာ်အီၤဘၣ်. အဃိသတးန့ၣ်ဒီး ဘၣ်မနုၤလဲၣ် သုးက့ယဲၢ်ပှၤလဲၤအိၣ်ဒီဒူၣ် သုးက့လွံၢ်ပူၤန့ၣ် တၢ်ကစီၣ်န့ၣ် ပသ့ၣ်ညါလီၤ ဆှၢတၢ်ကလုၢ် တၢ်ကစီၣ်လၢညါခိၣ်ဖၢၣ်သူအပှၤလဲၤအိၣ်န့ၣ် ပသ့ၣ်ညါတၢ်ဂ့ၢ်တၢ်ကျိၤဘၣ်စၢၤလံ. တၢ်ခိၣ်ဖၢၣ်သူလဲၤအိၣ်လၢညါလၢသုးက့လွံၢ်ဒၣ် အပုၢ်ဝဲၢ်အိၣ်ဒီးပှၤလၢ state အိၣ် အိၣ်လၢ Minnesota အိၣ် အိၣ်တၢ်လီၢ်ဖဲလဲၣ်န့ၣ် အလိၣ်ဘၣ်တၢ်တိစၢၤမၤစၢၤဃ့လၢပုၢ်ဝဲၢ် ပုၢ်ဝဲၢ်တဲပၠးအီၤလီၤ. တဲပၠးပုၢ်ဝဲၢ်လီၤ. သးလဲၤအိၣ်န့ၣ် သုးခိၣ်အဲၣ်ခွံကဟးတသ့ဘၣ်. ဟးန့ၣ်ပှၤလူၤဆီ ပှၤလူၤ ပှၤကလူၤခး ပှၤကလူၤဘျီ သုးခိၣ်အဲၣ်ခွံမ့ၢ်ဟူးထီၣ်န့ၣ်ဒၣ် အဃိသတးန့ၣ် နလဲၤခးပယီၤသ့ဧါတဲဝဲ. သးဝဲသးလဲၤအိၣ်သးဘၣ်ပျံၤက့ၤတၢ်ခံကထၢထၢသၢကထၢထၢသးဘၣ်ပျံၤ ပယီၤက့ၤသးဘၣ်ပျံၤခဲ သုးက့လွံၢ်ခိၣ်နၢ်တနီၤက့ၤ ဒီးသးဘၣ်ပျံၤလၢသုးခိၣ်အဲၣ်ခွံပာ်က့ၤဒီး ဘၣ်ယိၣ်လၢအတၢ်မ့ၢ်ဟဲမၤကဒီးပှၤတဖုန့ၣ် တၢ်ကဘၣ်ဃုာ်ဒီးသး အဝဲဘၣ်ပျံၤအခံကထၢထၢ ခံကထၢထၢသၢကထၢထၢ သုးလၢအလဲၤအိၣ်ဖဲန့ၣ်ကျါန့ၣ် အံၤဘျီဒီး အမူဒါ တအိၣ်လၢဖဲန့ၣ်ဘၣ် ဟးက့ၤလၢသုးက့ယဲၢ်ပူၤဘၣ်လံ. တၢ်သ့ၣ်ညါပသ့ၣ်ညါခဲလၢာ်ခဲဆ့ ဆိကမိၣ်ဝဲဟးတဲဝဲတဲလံာ်တဲလီဝဲ မူဂ့ၤန့ၣ် အလဲၤဃီၤအိၣ်လၢန့ၣ်န့ၣ် KNU လၢသုးက့လွံၢ်ဘၣ်တၢ်ဟ့ၣ်အီၤထဲလဲၣ်ထဲလဲၣ်န့ၣ် ပှၤသ့ၣ်ညါခဲလၢာ်လီၤ. အတၢ်ဟ့ၣ်အီၤန့ၣ် PDF ဖိလၢတမ့ၢ်အန့ၢ်ဘၣ်ဝဲန့ၣ် အိၣ်ဝဲဒၣ်လၢ ပှၤခးတမ့ၢ်သံသံခီလီၤ. မူဂ့ၤန့ၣ် တမ့ၢ်အလဲၤတၢ်မ့ၢ်အက့ၤက့ၤဒီးသုးခိၣ်ဖိလၢအတဲလီၤတၢ် အကၠီၣ်လီၤပျံၤဘီဘီ တမ့ၢ်အလဲၤတၢ်မ့ၢ်အက့ၤ အဒ်သိးလၢပသးပလဲ ဒိကိဒူသ့ၣ်အိၣ်ဒီး အိၣ်လီၤလၢဟးရၤလီၤသးလၢ media ကန့ၣ်န့ၣ်, အဒ်သိးလၢပဝဲကမျၢၢ်ပရၤလီၤပသးကန့ၣ် ပတဲဒၣ်ကန့ၣ်, လဲၤကွၢ်လၢတၢ်မဲာ်ညါမး တဲလၢ သးကလဲၤရှဲပျီဝဲ သုးခိၣ်ပၢ်မှံအဖိလံၤဧါမ့ၢ် အန့ၣ် သုးခိၣ်အဲၣ်ခွံအဖိလံၤဧါဒီး သုကဲမိၢ်ကဲပၢ်ဒီး သုတဲသ့ကလီၤရှဲ သုကဘၣ်လဲၤလၢညါသ့, သုမ့ၢ်ဘၣ်သံဒီးသုန့ၢ်ခဲလၢာ်သ့ သုမုၢ်သံၣ်ဘိဂီၢ်သ့, ပှၤဟ့ၣ်သုက့လၢ တလါလၢ 4 ကလး 5 ကလး က့ယိၤဒီး သုခ့သ့ပှၤတမ့ၢ်န့ၢ်ဘၣ်တၢ်နီတမံၤဒီး အမ့ၢ်သံဒီးပှၤကန့ၣ် သုန့ၢ်ခဲလၢာ်သုဂီၢ်မဲာ်ညါလဲၤလဲၤဒီး ဆိကမိၣ်ဂီၤယသု သုတဆိကမိၣ်နီတစဲးဒီး အဃိသတးန့ၣ် တဲဒၣ်မၤစၢၤသုးခိၣ်အဲၣ်ခွံ, ပလီၢ်ကီတၢ်ဒုးတၢ်ယၤ ပမၤစၢၤတမျိးတမျာ် ကွဲးလီၤဝဲလၢ Facebook ဂၤမံၤဂၤမံၤ, လၢပမၤစၢၤတန့ၣ် တၢ်ထီထီၣ်မၤထီၣ်ပှၤတအိၣ်ဟါယဲ, တၢ်ထီထီၣ်မၤထီၣ်ပှၤမ့ၢ်အိၣ် ပကမၤကွၢ်မူနီၢ်ထံး ပမ့ၢ်ဘၣ်ဆှၢလီၤလၢ dollar လၢအကကွဲၢ်ကွဲၢ် ပဆှၢလၢလၢပတၢ်တအိၣ်ဟီ နဆိကမိၣ်ကွၢ်ထံထံ ပှၤတဂၤလၢနအဲၣ်အီၤဒၣ် နဘၣ်မၤလီၤ. နဒ်သိးလီၤပတဲဒၣ် နမိၢ်ဒီးနကစၢ် ပမ့ၢ်တဲ ဟံၣ်ဒုးအီၤမ့ၤတဂ့ၤ ဒုးကူဒုးသီအိၣ်တဂ့ၤ မံဒုးမံအီၤလၢဒၢးတဂၤန့ၣ် နမ့ၢ်ကဲဘၣ်အဖိနတူၢ်ကန့ၢ်ဧါ. ပမ့ၢ်တဲဘၣ်လၢနမိၢ်တဂၤန့ၣ် အဲၣ်အီၤတဂ့ၤ မၤဃုာ်အီၤတဂ့ၤ နမၤပျး အဃိသတးန့ၣ် တခ့လၢကီၢ်တၢ်ဃီလၢအမီ ပှၤကညီလီၤဖးန့ၣ် သုးလီၤဖးန့ၣ် ကမျၢၢ်ပိာ်အခံလီၤ ကိးဖုဒဲးလီၤ. အဃိသတးန့ၣ် ပတထံၣ်ကမၣ်သု ပတတဲသုနီတဖုဘၣ်. ဖဲပမၤစၢၤန့ၣ် ပမၤစၢၤမ့ၢ်န့ၢ် ပမၤစၢၤကိးဖုလီၤ. DKBA မၤစၢၤမ့ၢ်န့ၢ်မၤစၢၤ, PC မၤစၢၤမ့ၢ်န့ၢ်မၤစၢၤ, BGF မၤစၢၤမ့ၢ်န့ၢ်မၤစၢၤ, KTLA မၤစၢၤမ့ၢ်န့ၢ်မၤစၢၤလီၤ. တၢ်လၢတၢ်ဂဲၤဆၢထၢၣ် ပသံလၢတၢ်ဒုးတၢ်တီၢ်တုၤဒၣ် ပဝဲပဟဲအိၣ်တၢ်လီၢ်ကျါအံၤဒၣ် သုးက့ဃုလၢလၢာ်ဘၣ်စှၤတၢ်လၢ အန့ၣ်ဂၤ အလါသုးခိၣ်မတၤလဲၣ် ပမၤစၢၤဟံးသးပှ့ၤတဘျီ ပဘၣ်ဃးလၢပဂဲၤဆၢလၢ KTG လၢညါ ပရဲၣ်ပကျဲၤ သရၣ်ဒိၣ်လၢဖီဒံး အဝဲတဘျီပဆှၢလီၤ 7 ကလး 6 ကလး ပဆှၢလီၤဝီဖးဝီ လၢညါဃီ ဘိၣ်ကၠီၣ်သဲးအဖှဲးလၢညါကျါန့ၣ် ဘိၣ်ကၠီၣ်သဲးအမ့ၢ်ဒၣ်လဲာ် ပှၤဃ့ပှၤမီထီၣ်ဖိချံအမ့ၢ်ဒၣ် ပမၤလဲၤလူဒီး အနီၢ်နီၢ်ဒၣ် receipt ဝဲဒၣ်နက့ၤကွၢ်သု receipt လၢပဆှၢလၢသရၣ်ဒိၣ် လၢ ပှၤ Facebook တဂၤတဂၤဂၤဒၣ် နမ့ၢ်တဲကွၢ်ဒၣ်အိၣ်ဒံးခဲလၢာ် ပဟ့ၣ်ပျးဘူးကိးခါဒဲး ပမၤလဲၤလူဒီး သုးက့သၢ လၢညါပှၤနုာ်လီၤလၢထီဘိပတဲလံဒီး တမ့ၢ်လၢပအီၣ်မ့ၤပီသးဘၣ် ပမ့ၢ်တဲပှၤတဲလၢပဟးတဲနါစိၤအဃိ ဘၣ်တဲအိၣ်ဒၣ်သဲးသ့ၣ်ထီထါန့ၣ် လၢညါန့ၣ် ပထီၣ် စီၤလဲၤထၣ်န့ၣ် ပဝဲပဟဲအိၣ်စတ့န့ၣ် ပဆှၢ 4 ကလး 5 ကလးညါ လၢညါဃီ ပိာ်မံအိၣ်ဒံးလဲၤဟ့ၣ်လီၤဖုဘီန့ၣ် ပှၤဒိဆှၢပှၤတၢ်ဂီၤတၢ်ဖီၣ်အိၣ်ဒံးခဲလၢာ် အန့ၣ်ဂၤ ထီၣ်ပျၢ်မဲ ကဘီတူၢ် ပထီၣ်နးသးကွံ တၢ်ကျါန့ၣ် ပမၤကိးတီၤဒဲး ပပှၤကလုာ်ဒီး ပမ့ၢ်တအဲၣ်မတၤကအဲၣ်လဲၣ် ပသုးမုၢ်သံၣ်ဘိဒီး ပမ့ၢ်ဘၣ်လဲၤလၢ အထီၣ်သိးပမၤတတုၤဘၣ်ဒီး ဖဲပမၤသ့ပမၤန့ၢ် မ့တမ့ၢ်ဒၣ်က့ တၢ်လၢတၢ်ပှဲၤလၢ သုးမုၢ်သံၣ်ဘိအဂီၢ်ဒီး ပမၤလဲၤလူလီၤဒီး ဒီးလၢသုးခိၣ်ဒးဘီဖှဲး သုးခိၣ်အဲၣ်စ့ဝါဖှဲး လၢညါပမၤလဲၤလူအံၤလီၤဒီး ပဂုာ်ကျဲးစၢးမၤလဲၤလူဒီး ပမ့ၢ်တဲလၢကးကီးဒၣ် ပ receipt လၢ Facebook ဒီး တမ့ၢ်လီၤမၢ်နါဘ့ၣ် ပမ့ၢ်တဲဝဲနာ်က့အီၤဒၣ် လၢ Facebook Messenger ဘိအိၣ်ခဲလၢာ်လၢ ပတ delete အီၤနီတခါဒီး ဒီးပှၤဆှၢပှၤတၢ်ဂီၤတၢ်ဖီၣ်န့ၣ် တမ့ၢ်လီၤမၢ်နီတခါ Facebook ဖျၢၣ်ဒၣ်လၢပဟဲနုာ်လီၤကီၢ်ချၢဒီး ပတဆံအီၤနီတဘျီဒီး အကမၣ်ဘျီလၢယလဲၤတီၣ်ထီၣ်ဘၣ် ယ editor ကဘီယူၤခးပညီပှံာ်လီၤလဲၣ် ယလဲၤ edit ဘၣ်ဃုာ်ဒီးတၢ်သးဝံၣ်လီၤ အဘျီတံၢ်ယၤဖဲန့ၣ်တီဒီး တုၤလၢယ delete လီၤလၢခံအိးထီၣ်က့ၤလီၤ တဟးဂီၤနီတဘျီဒီး Messenger အိၣ်ခဲလၢာ်ဒီး အဃိဒီးတၢ်လၢပအဲၣ်ဒိးတဲန့ၣ် ကညီဖိပှဲၤန့ၢ်ဘၣ်လံ အံၣ်လိာ်သးပှဲၤန့ၢ်ဘၣ်လံ ဒုးလိာ်ယၤလိာ်သးပှဲၤန့ၢ်ဘၣ်လံ ပတလီကီသုလၢထံၣ်လိာ်သးလၢသုဒုးလိာ်သးလၢၤဘၣ်. သုမ့ၢ်ဒုးလိာ်လီၤသုသး သုမ့ၢ်သးဟ့လိာ်လီၤသုသး သုမ့ၢ်သးမၤအီၣ်လီၤဟီၣ်ခိၣ်ကပံာ်ဒီး သးဟ့သုပှၤကလုာ် သုဒုးအံၣ်လိာ်လီၤထံဖိကီၢ်ဖိ ပှၤဖိမုၣ်ဖိခွါမ့ၢ်ဘၣ်သံလီၤလၢသုတၢ်ဒဲးဘးအဃိန့ၣ် တစိၤညါအံၤန့ၣ် ဘၣ်တဲတဂ့ၤ. သုမ့ၢ်ညါကၠိ 70 80 လၢကထိန့ၣ် တမ့ၢ်လၢသု တၢ်မိၣ်န့ၢ်သးလီတုၤနီတပူၤဘၣ်. အဃိသတးန့ၣ် တၢ်လၢခံကတၢၢ်ယအဲၣ်ဒိးတဲထံဖိကီၢ်ဖိ, သုမ့ၢ်ငီၢ်န့ၣ်ငီၢ်ပၢၢ်တုၤလၢသုသံ, သုမ့ၢ်တဘူၣ်ဒၣ်န့ၣ် ဘူၣ်ပၢၢ်တုၤလၢသုသံ, ပမ့ၢ်မ့ၢ်သုကဲကျီၢ်ဒီးကဲ, ပမ့ၢ်မ့ၢ်သုကဲနွါဒီးကဲ, ပမ့ၢ်မူအ့ၣ်သုဒီးအ့ၣ်, ပမ့ၢ်မူဆံၣ်ဒီးသုဒီးဆံၣ်, ဆံးမ့ၢ်တလီၤနၤ ဆံးန့ၢ်ဆူၣ်, အ့ၣ်မ့ၢ်တလီၤန့ၣ် အ့ၣ်န့ၢ်ဆူၣ်အီၤ သုကဲထံဖိကီၢ်ဖိန့ၣ်, သုတဲလၢသုပျံၤသုဒုၣ်သုဒါခဲအံၤန့ၣ် သုဒုၣ်သုဒါတမ့ၢ်လၢၤလၢအအိၣ်လၢ ပျ့ပနါလၢဝ့ၢ်တကူၣ်လၢမါတလ့ဘၣ်. သုဒုၣ်သုဒါအိၣ်ဒီးသုတပူၤဃီလီၤခဲအံၤန့ၣ်. သုဒုၣ်သုဒါန့ၣ် လံာ်စီဆှံတဲသုပှၤဟံၣ်ဖိလီၤ. သုဒူၣ်ဖိထၢဖိလီၤ. သုဆွေသုမျိုးလၢအဖီၣ်တၢ်စုကဝဲၤကိးလီၤသးလၢမိၢ်လၢပၢ်အံၤလီၤ. အကဲထီၣ်သုဒုၣ်သုဒါလၢာ်လံ. သုသ့ၣ်ညါလီၤသုသး ဖီပာ်အဲၣ်ပှၤအဲၣ်ဖိလဲၣ် ဖီပာ်ဖီဘၢဂုၢ်သီမဲ ဂုၢ်သီမဲလၢထီၣ်တကွံတၢ်ကသံသုန့ၣ်မ့ၢ်တၢ်အံၤလီၤ. ပလီၢ်သုသး, သုမ့ၢ်ဆါန့ၣ်ဆါလၢမဲာ်မူသးဝးဒံး, သုမ့ၢ်ပျုၢ်ပျုၢ်လၢ ပျုၢ်ပၢၢ်လၢပှၤသူအီၤသူတသ့ဘၣ်. သုမ့ၢ်ဆါတၢ်ဆါပၢၢ်ဃီလၢ ဆါန့ၢ်ဃီပှၤလၢတဆါအဂီၢ်, ဝဲပအဲၣ်ဒိးတဲလီၤထဲန့ၣ်လီၤ. သုနာ်မ့ၢ်ဘၣ်ဒီးဘၣ် မ့ၢ်တဘၣ်ဆိလီၤ. ပတဲက့ၤတဲကူအီၤတမုာ်လၢၤဘၣ်လီၤ. ပှၤကညီဖိ ကိးလီၤသးလၢသးမၤတံာ်ထံမၤန့ၢ်ကီၢ် ဟူအီၤဒီးအံၣ်လိာ်သး ဟူအီၤဒီးအီၣ်လိာ်သး, ကွဲးဆူးကွဲးဆါလိာ်သး, သ့လီၤဒီးတဘၣ်လၢ တၢ်ကူၣ်သ့န့ၣ်ဒီး တၢ်ကူၣ်သ့ဒီးတၢ်သးဆးန့ၣ်ဒီး ပှၤဟးဂီၤဖိတသ့ၣ်ညါအီၤဘၣ်. တနီၤကျါဒီးကွဲးကီးလံာ်ဒီးတဲသးသ့ပှၤဘၣ် ကိးလိာ်သးလၢခဲမုၢ် ကိးလိာ်သးလၢခဲစၢၣ် ဒီးဆိကမိၣ်ကွၢ်ထံမး, ပှၤလၢနအဲၣ်အီၤတဂၤဒီး ပှၤမ့ၢ်တအဲၣ်အိၣ်ကနၤ, ပှၤမ့ၢ်ဒုးဒွဲၣ်နတၢ်န့ၣ်ဒီး နကတူၢ်ဘၣ်ဒ်လဲၣ်. နအိၣ်ဖဲလဲၣ်ပာ်ဂ့ၤ ဖဲလဲၣ်ပာ်ဂ့ၤဒီး အိၣ်ဒီးပုၢ်ဒီးဝဲၢ်ခံခီယၤပာ်လဲၣ် အိၣ်ဒီးပှၤကညီခဲလၢာ်, နလဲၤဒုးဒွဲၣ် DKBA ဒီး DKBA ဖိလံၤနာ်က့, လဲၤဒုးဒွဲၣ် ဘိၣ်ကၠီၣ်သဲဒီး ပှၤလၢအိၣ်ဃူဘိၣ်ကၠီၣ်သဲ အထံဖိကီၢ်ဖိန့ၣ် အတူၢ်လိာ်န့ၣ်ဧါ, ဒုးဒွဲၣ် ဖုပိာ်ဘံၣ်ဒီး ဖုပိာ်ဘံၣ်လၢအအိၣ်ဃူထံဖိကီၢ်ဖိအိၣ်ဃူဒီးတူၢ်ဝဲကန့ၢ်ဧါ, နဒုးဒွဲၣ်မီၤဆံသူၣ် သုးခိၣ်ဆံသူၣ် အဖိလံၤလၢအအိၣ်ဒီးအီၤန့ၣ် အတူၢ်ဝဲကန့ၢ်ဧါ. နဆိကမိၣ်ကွၢ်, တၢ်ခဲလၢာ်ခဲဆ့န့ၣ် တမ့ၢ်တၢ်, တၢ်ဒ်သ့ၣ်တဖၣ်န့ၣ် တမ့ၢ်တၢ်မၤထီၣ်မၤထီတၢ်နီတမံၤဘၣ်. ထဲတမံၤန့ၣ် ပမ့မ့ၢ်ပှၤကူၣ်ဘၣ်ကူၣ်သ့န့ၣ် ပကဘၣ်ဒုးဃူဒုးဖိးက့ၤတၢ်ဒ်လဲၣ်, ပကဘၣ်ဃုအဆၢဒ်လဲၣ်, ပကဘၣ်မၤန့ၢ်က့ၤတၢ်ဒ်လဲၣ်န့ၣ်ဒီး အန့ၣ်ပှၤကူၣ်ဘၣ်ကူၣ်သ့ခိၣ်နူာ်န့ၣ် ကဘၣ်ဆိကမိၣ်. မ့မ့ၢ်လၢနၤဒုးဒွဲၣ်ယၤဒုးဒွဲၣ် နၤတဲယၤတဲ နၤဘူၣ်ယၤယၤဘူၣ် နၤထိယၤယထိနၤ, နကဆဲးလီၤမဲာ်ပူၤ ယဆဲးလီၤမဲာ်ပူၤ, နတီၢ်ယၤယတီၢ်နၤန့ၣ် သုတၢ်အိၣ်မူတစိၤန့ၣ် မံမီၢ်ဒီး သုထံသဘျ့ကီၢ်သဘျ့ ဆၢန့ၢ်တံၢ်သးတၢ်နီတမံၤတဂ့ၤ. အခီပညီတအိၣ်ဘၣ်, အလၤကါလီၤပယီၤဖိန့ၣ် ပမ့ၢ်တဲလီၤန့ၣ် အကတၢၢ်တအိၣ်ဘၣ် အကတၢၢ်တအိၣ်ဘၣ်. တဲတမုာ်ဒီးဘၣ်တဲပကဲအကမျၢၢ်, ပပှၤကလုာ်မၤသးကါအံၤပတူၢ်တနံၤ အလဲၤယကးကွၢ်ဒံး သုးခိၣ်ပၢ်မှ့, သုးခိၣ်ပၢ်မှ့န့ၣ် ယကွၢ်လၢပှၤ လၢအကတၢၢ်ယအဲၣ်ဒိးတဲထံၣ်ဘၣ်ဃးသုးခိၣ်ပၢ်မှ့ဘၣ်ဒိ, ပှၤကၢန့ၢ်ဃာ်သုးခိၣ်ပၢ်မှ့အခီၣ်ဒ့တဂၤန့ၣ်ဒီး ပှၤတဂၤမ့ၢ်တမၤလိဘၣ်ဘၣ်ဃးတၢ် ဘၣ်ဒိဘၣ်ထံး ဂုာ်ပှၤဘၣ်ဒိဘၣ်ထံးလၢတၢ်မဲာ်ညါသ့ၣ်တဖၣ်ဘၣ်ဟီဧါ. တၢ်လၢပှၤဘၣ်ဒိန့ၣ် ပမ့မ့ၢ်ပှၤမၤလိဘၣ်သုးတၢ်မၤလိဘၣ်ဃးကသံၣ်တၢ်မၤလိန့ၣ် ယအဲၣ်ဒိးတဲသုတခါ တၢ်လၢပှၤဘၣ်ဒိ ဘၣ်ဒိလၢ အဒိမ့ၢ်ဘၣ်ဒိလၢကညါခိၣ်, နကလဲၤကၢအီၤဖဲတန့ၢ်ဘၣ်, ထဲဝဲဃံအိၣ်ခံဘိ, နကဘၣ်ကၢလၢအံၤ, အဝဲဃံအိၣ်တဘိ, နကၢလၢအံၤန့ၣ် တၢ်ပူၤလီၢ် တၢ်လၢအဘၣ်ဒိန့ၣ် ကဘၣ်ထီၣ်ထီနၤခိၣ်, ဒီးခံမံၤတမံၤန့ၣ် နဘံအီၤန့ၣ် အသုးမ့ၢ်စှၤလီၤန့ၣ် အဝဲနဘၣ်မၤလၢ တၢ်ကံးညာ်, တၢ်ကံးညာ်ဘျီ နကၢအီၤသုတဃံဒိၣ်ကဆီဘျီန့ၣ် ကၢလီၤဃဲဘျီန့ၣ် မၤဒီးနီၣ်က့ဘိတကံအီၤ, တကံအီၤန့ၣ် ဒ်သိးအဘ့ၣ်သုတပာ်န့ၣ် ဘျဲလီၤအဘ့ၣ်, တကံအီၤနဘၣ်ကွၢ်လၢတၢ်ပူၤလီၢ်, သုးမ့ၢ်လီၤစှၤန့ၣ် 5 မံးနံးဧါ 15 မံးနံး ဆီၣ်န့ၢ်အီၤတစဲး, ဆီၣ်လီၤကျီဒ်သိးသွံၣ်လိာ်ရှါဝဲကနံၣ်, မ့ၢ်သးသွံၣ်အါထီၣ်ဒီးမၤဃံးဒီးတစဲးဖိ, သွံၣ်မ့ၢ်တုၤဃီလံ သွံၣ်မ့ၢ်ခဲထီၣ်တစဲးဒီး မၤလီၤကျီန့ၢ်က့ၤအီၤတစဲး ဒ်သိးသွံၣ်လဲၤဝဲကနံၣ်, သုတဘၣ်ဒိးတဲာ်ဖဲနကၢအီၤတဂ့ၤ. တၢ်အံၤခဲဒၣ် ဘၣ်ဒိလၢခီၣ်ဒ့ လဲၤကၢပသံလၢခီၣ်ဒ့ကီး, လဲၤကၢခီၣ်ဒ့ကီးဒီး နခီၣ်ဒုးသးခီၣ်ဒ့ကီးအဖီလာ်ဒၣ် နဃံအိၣ်ခံဘိ နသွံၣ်တုၤဝဲန့ၢ်ဘၣ်, နဘၣ်ကၢလၢခီၣ်လိာ်ခိၣ်အဖီခိၣ်, ဖဲအချံအဖီခိၣ်အံၤ, နကဘၣ်ဘံအီၤ ဘၣ်တကဲအီၤဒီးတၢ်န့ၣ် အဝဲန့ၣ်အသွံၣ်မ့ၢ်တုၤတကဲး နဘၣ်ဆီၣ်န့ၢ်က့ၤတကဲး ဒ်သိး နမ့ၢ်ကၢအီၤဃံလိာ်ထါန့ၣ် အဝဲန့ၣ်သွံၣ်ကျိၤမ့ၢ်ဟးဂီၤန့ၣ် နဘၣ်ဖၠးတဲာ်အီၤဖဲနကၢအီၤသ့. တၢ်ခါန့ၣ်အိၣ်ဒီးတၢ်မၤလိ ယကွၢ်ပှၤကၢတၢ်ပူၤလီၢ်ပူၤကျဲလီၤန့ၣ် ဘၣ်ဒီးတမၤလိဘၣ်တၢ်ဘၣ်. တၢ်ကျါန့ၣ် အဝဲနမၤမ့ၢ်တဘၣ်န့ၣ် တကြၢးဒိးတဲာ်နၤ နဘၣ်ဒိးတဲာ်အီၤသ့လီၤ. ဘၣ်မနုၤလဲၣ် သွံၣ်ကျိၤအုၣ်အံၤမး အဃိသတးန့ၣ်ဒီး ပှၤလၢဟ့ၣ်တၢ်မၤလိလၢသုးမုၢ်သံၣ်ဘိလၢလဲၤတၢ်မဲာ်ညါကျါန့ၣ် ဟ့ၣ်ကီမ့ၢ်လီၤတံၢ်ကဲး, မ့ၢ်ဘၣ်ဒိဘၣ်ထံးဒီး ဒ်သိးကီးသု တၢ်မ့ၢ်တဘၣ်ဒိးဒီး သုတဘၣ်ဒိးကီတဂ့ၤ. နာ်က့ မ့ၢ်တနၢ်ပၢၢ်ဘၣ်န့ၣ် တၢ်တဘၣ်ဒိးဘၣ်န့ၣ် ဒိးသ့ ဘၣ်မနုၤလဲၣ် ကၢသုးကျိၤတဘၣ်ဘၣ် ကၢပျံၤတဘၣ်ဘၣ် အဃိသတးန့ၣ် ပှၤတကြၢးသံဒၣ်လဲာ်သံသ့. အဃိန့ၣ် ပှၤလၢအပိာ်သုးခံလၢကဲထီၣ်ကသံၣ်သရၣ်တဂၤန့ၣ် ကဘၣ်မၤလိန့ၢ်တၢ်မုၢ်နီၢ်ကဲး တၢ်ဘၣ်ဒိဘၣ်ထံးလၢအသုးန့ၣ် ဘၣ်မၤဖဲလဲၣ် ဘၣ်ဒီသဒၢအီၤဒ်လဲၣ်. ဟံးန့ၢ်အမ့ၢ်လီၤတံၢ်က့ကိး ပှၤဟ့ၣ်တၢ်မၤလိလီၤန့ၣ် ယကွၢ် ပှၤဆှၢန့ၢ်ယၤသုးခိၣ်ပၢ်မှဲဂီၤန့ၣ်ဒီး ပှၤကၢန့ၢ်အခီၣ်ဟါဒၣ် တၢ်န့ၣ်အဝဲမ့ၢ်တဘၣ်န့ၣ် ကဘၣ်ဒိးတ့ၢ်ခီ အန့ၣ်တဘၣ်ဒိးနာ်က့ နဘၣ်ဒိးသ့ သုးကျိၤအုၣ်သ့မး ဒီးအတၢ်တုၤဝဲတသ့ဘၣ် ပှၤန့ၣ်သုးကအါတလၢ သုးအါတလၢဘျီန့ၣ် ဘၣ်ဒိလီၤ အနီၢ်ကီၢ် အနီၢ်တဘၣ်ကၢဝဲဖဲအခီၣ် အခီၣ်ဒ့ကီၢ်အချံအဖီလာ်ဘၣ် နကၢဖဲန့ၣ် နခီၣ်ဃံအိၣ်ခံဘိန့ၣ် နသုးလဲၤဝဲနံၣ်လီၤ နဘၣ်ကၢလၢတၢ်ဖီခိၣ် ကၢန့ၣ် ကၢအီၤန့ၣ် ကဘၣ်မ့ၢ် 5 မံးနံး ဆီတဘျီ 15 မံးနံး ဆီတဘျီ နကွၢ်တၢ်သုးမ့ၢ်တအါကဲၤဆီဘၣ်န့ၣ် နဘၣ်ဆီန့ၢ်အတကဲ နဘၣ်မၤကၢန့ၣ် ဒီးယကွၢ်ပှၤကၢတၢ်ပူၤန့ၣ် ဘၣ်ဒီးတမၤလိဘၣ် တၢ်မၤလိလီၤတံၢ်လီၤဆဲးဘၣ်. နာ်က့ဒ်လဲၣ်ဒ်လဲၣ်ဂ့ၤန့ၣ်ဒီး တၢ်လၢပအဲၣ်ဒိးတဲလၢ နၣ်ရံၣ်ဒုးအါလံ ခဲမုၢ်ဆ့ၣ်ဘၣ်လဲၤမၤတၢ်ဒ် နာ်က့ကစၢ်ယွၤဘျုးဖှိၣ်လီၤ ဟဲအိၣ်ဖဲန့ၣ်အိၣ်ဒီး company ဒီးဖံးဘၣ်မၤဘၣ်တၢ်ဂ့ၤဂ့ၤလီၤ. နာ်က့ပအဲၣ်ဒိးတဲလၢပပှၤကလုာ်န့ၣ်ဘၣ်ကီလံ တၢ်သူၣ်က့ၣ်သးကါလိာ်သးန့ၣ် တဟဲစိာ်န့ၢ်ပပှၤကလုာ်တၢ်မၤနၢၤနီတဘျီဘၣ်. သူၣ်ထီၣ်က့ၤတၢ်ဃူတၢ်ဖိး သူၣ်ထီၣ်က့ၤတၢ်အဲၣ်တၢ်ကွံ တၢ်ဒိသူၣ်ဒိသးလိာ်သး ယၤခီယၤခီ မ့ၢ်ကမၣ် ဒီး ဃုဂ့ၤကျဲလၢ တၢ်လီၢ်ဖးကျဲဟဲကဲထီၣ်သးခီၣ်ထံးခီၣ်ဘိဒီး မၤဃူမၤဖိးက့ၤအီၤ တၢ်ဘၣ်ပုၢ်ဒ်သိးတၢ်ဘၣ်ဝဲၤန့ၣ် ဒိသူၣ်ဒိသးလိာ်က့ၤသး ယၤခီယၤခီ ကဲထီၣ်ပှၤကညီန့ၣ် ပဂ့ၤတလဲၣ် ပအၢကၠီနီတဂၤဘၣ်. ပမ့ၢ်ဂ့ၤလၢပကစၢ်န့ၣ် လီၤလၢဖိလၢလံၤအိၣ်ဒံး, ပဖိပလံၤမ့ၢ်တဂ့ၤဘၣ်န့ၣ် ပမ့ၢ်ပတၢ်တတူၢ်ဃီတတဲာ်ဃီန့ၣ် ပမ့ၢ်ဒၣ်တၢ်တမံၤဃီလီၤ. အဃိသတးန့ၣ်ဒီး ပာ်သူၣ်ပာ်သးက့ၤဃူလိာ်ဖိးလိာ်က့ၤသးန့ၣ် မ့ၢ်ပတၢ်ဆၢမုၢ်လၢ် ဒီးပတၢ်တဲပတၢ်ဟ့ၣ်ခီဟ့ၣ်နီၤလီၤ. ပဂ့ၤတလဲၣ်ပတကၠီဘၣ်. တိာ်ခီၣ်ပာ်သးသကိးက့ၤလၢအဂ့ၤ, ဃူလိာ်ဖိးလိာ်သး ပကကြၢးက့ၤဒီးတၢ်ဆိၣ်ဂ့ၤဆိၣ်ဝါန့ၣ်ဒီး မ့ၢ်ယတၢ်တဲလၢနၣ်ရံၣ်ဝဲအံၤန့ၣ်လီၤ. တၢ်ဘျုး ယွၤဆိၣ်ဂ့ၤသုကိးဂၤဒဲး, တၢ်ဘျုးလီၤ.